ဒီပုၢ်ဒီဝဲၢ် မိၢ်ပၢ်သရၣ်သမါ ဒီပုၢ်ဝဲၢ်လၢတၢ်အဲၣ်ခဲလၢာ်သ့ၣ်သုဧၢနီၤ, ယပှၤကလုာ်ပှၤကညီ ဒီးဒ်ယမ့ၢ်ကမျၢၢ်တဂၤ ဒ်သိးဒ်ပစံးတ့ၢ်အသိးလီၤ. တၢ်ဆၢကတီၢ်ခဲအံၤန့ၣ် မ့ၢ်ဝဲဆၢကတီၢ်လဲၤထီၣ်လဲၤထီ, မ့ၢ်ဝဲဆၢကတီၢ်လၢတၢ်ကနွံအ့ၣ်ကနၣ်ကၠူအစိၤ, ဒီးမ့ၢ်ဆၢကတီၢ်လၢ ပှၤကညီဖိ ကဘၣ်သ့ၣ်ညါအလုၢ်အပှ့ၤ, ကဘၣ်သ့ၣ်ညါအတၢ်ခွဲးတၢ်ယာ်, ကဘၣ်သ့ၣ်ညါအသရူးသရ့ၣ် ဒီးကဘၣ်သ့ၣ်ညါအတၢ်စိတၢ်ကမီၤ. အဃိသတးန့ၣ် တချုးလၢ ယလဲၤဒံးဆူယနီၢ်တဂၤ အတၢ်ထံၣ်အတၢ်ဆိကမိၣ် တၢ်ပဲာ်ထံနီၤဖးဒံးဘၣ်ဒီး အဆိကတၢၢ်ယဃ့ကညးဘၣ် ယဒီပုၢ်ဝဲၢ်ယပှၤကလုာ်ကညီဖိလၢအကွၢ်တၢ်သ့ၣ်တဖၣ်ခဲလၢာ်, ယတၢ်ထံၣ် ယတၢ်ဆိကမိၣ် ယတၢ်ပဲာ်ထံနီၤဖးသ့ၣ်တဖၣ် မ့ၢ်ကဲထီၣ်တၢ်လီၤဃံၤ, ဒီးမ့ၢ်တကဲထီၣ်တၢ်ဂံၢ်တၢ်ဘါဘၣ်ဒီး ကဝံသးစူၤပျၢ်ကဘၣ်ယတၢ်ဂံၢ်စၢ်ဘါစၢ်. တဘျီတခီၣ်ထီဘိယတဲလီၤ, ပတဂၤန့ၣ် ပမဲာ်တဝါကိးသးတဝါယီၤဘၣ်, ပထံၣ်တုၤတကွၢ်တဖျါခဲလၢာ်ဘၣ်. ပှၤသးပှၢ်တဲဝဲဒၣ်လၢထါ တၢ်ယံၤလၢမူခိၣ်န့ၣ်ပကွၢ်ဖျါ, ပခီၣ်ထံးန့ၣ်ခံဒံမုၢ်နၤလီၤ. ဆီလၢအကွၢ်လီၤအကိာ်ဘိဝးတရံးန့ၣ် လံာ်စှီၤအချုးလီၤ. ပကဲထီၣ်ပှၤကညီတဂၤန့ၣ် ပဂ့ၤတလၢာ်အၢတကၠီ ပဂ့ၤတလၢာ်ဘၣ်တကၠီဘၣ်နီၤ. ပှၤသးပှၢ်တဲပသ့န့ၣ် ပှၤသ့န့ၣ်ပှၤအိၣ် ပှၤဘၣ်န့ၣ်ပှၤဘၣ်န့ၣ်ပှၤအိၣ်လီၤနီၤ. ပတဂ့ၤခဲလၢာ် ပတဘၣ်ခဲလၢာ်ဘၣ်နီၤ. အဂ့ၤကတၢၢ်န့ၣ်နီၤ လၢပကသ့ပျၢ်လိာ်ပတၢ်ဂံၢ်စၢ်ဘါစၢ်, ဒီးသ့အိၣ်လၢတၢ်ဒိသူၣ်ဒိသးတဂၤဒီးတဂၤ, ဒီးကသ့လဲၤသကိးလၢတၢ်ဃူတၢ်ဖိးလီၤနီၤ. တချုးလၢယဟ့ၣ်ထီၣ်ဒံး ယနီၢ်တဂၤတၢ်ထံၣ်တၢ်ဆိကမိၣ်ဘၣ်ဒ်အံၤန့ၣ်နီၤ, ယဃ့ကညးဆိဘၣ် ယဒီပုၢ်ဝဲၢ် မိၢ်ပၢ်သရၣ်သမါ ပှၤကွၢ်တၢ်ဖိလၢ social media ကိးဂၤဒဲး, ကွၢ်ကွၢ်ပာ်ဘၣ်ယတၢ်ဂံၢ်စၢ်ဘါစၢ် တၢ်တတဲာ်တနါ လၢယမၤဘၣ်ယဒီပုၢ်ဒီဝဲၢ်လၢတၢ်စံးတၢ်ကတိၤမ့ၢ်ဂ့ၤ, ဒီးလၢတၢ်ဆိကမိၣ်ဆိကမးမ့ၢ်ဂ့ၤ, ယတၢ်စံးတၢ်ကတိၤမ့ၢ်ကဲထီၣ်တၢ်လီၤဆံးလီၤလုၢ် မ့ၢ်တကဲထီၣ်တၢ်ဂံၢ်တၢ်ဘါ, မ့ၢ်မၤဘၣ်ဒိဆါဘၣ်ပဒီပုၢ်ဒီဝဲၢ်သ့ၣ်တဖၣ်ဒီး ကွၢ်ကပာ်ကွၢ်ကပာ်န့ၢ်ဘၣ်ယတၢ်ဂံၢ်စၢ်ဘါစၢ်ဒီး မ့ၢ်ယတၢ်ဃ့ကညးဆိဘၣ်ယဒီပုၢ်ဒီဝဲၢ်မိၢ်ပၢ်သရၣ်သမါခိၣ်နၢ်သူၣ်က့သးပှၢ်သ့ၣ်တဖၣ်န့ၣ်လီၤ. တၢ်လၢယအဲၣ်ဒိးစံးယဲတဟါအံၤန့ၣ် အဆိကတၢၢ်ယဆၢဂ့ၤဆၢဝါဘၣ် ယပှၤကလုာ်ကညီဖိသ့ၣ်တဖၣ်နီၤ, ကဃူလိာ်ဖိးလိာ်, ဒီးကအဲၣ်လိာ်ကွံလိာ် ကဟုကယာ်လိာ်သး ဒီးကပျၢ်လိာ်တၢ်ဂံၢ်စၢ်ဘါစၢ်, ဒီးကဟံးဃာ်လိာ်စု, ဒီးကလဲၤသကိးဃူဃူဆူတၢ်မၤနၢၤဖီတၢၣ်, ဒီးကလဲၤသကိးလၢတၢ်အဲၣ်တၢ်ကွံ, ဒီးဒ်အဝဲသ့ၣ်ပမိၢ်ပပၢ်တၢ်စံးပာ်အတၢ်စံးတၢ်ကတိၤဝဲ, ကညီမိၢ်ဖိကဒိၣ်စိ, တဲဒၣ်ကဒိၣ်စိလၢယွၤအဒိၣ်အဃိနီၤ. အဃိသတးန့ၣ်ဝဲန့ၣ်မ့ၢ်ဝဲပမိၢ်ပၢ်ဖံဖုအတၢ်စံးတၢ်ကတိၤ, အဃိန့ၣ်ယဆၢဂ့ၤဆၢဝါဘၣ်ယပှၤကလုာ်လၢကဘၣ်မ့ၢ်သးဖှံ, ကအီၣ်ကုၢ်အီပှဲၤ ကနၢၤဒုၣ်နၢၤဒါ ကအိၣ်မုာ်ဆိးပၢၤ, ကပှီၤထီၣ်ပှီၤထီၣ်, မ့ၢ်ယတၢ်ဆၢမုၢ်လၢ်ဒီးမ့ၢ်ယတၢ်ဆၢဂ့ၤဆၢဝါ, မ့ၢ်ယတၢ်ဆၢထံၣ်ဒီးယတၢ်ဆၢနၢ်ဟူန့ၣ်လီၤ. တၢ်လၢယအဲၣ်ဒိးတဲတဟါအံၤန့ၣ်နီၤ, ယအဲၣ်ဒိးမၤပျးပှၤသးပှၢ်ထါဖိတဖျၢၣ်နီၤ. နာ်က့နီၤ တၢ်လၢယအဲၣ်ဒိးတဲတဟါအံၤန့ၣ်နီၤ, တၢ်တၢတဘီန့ၣ် ယအဲၣ်ဒိးတဲ, အဲၣ်ဒိးဒုးနၢ်ဟူဘၣ် ပသုးရိၣ်မဲခိၣ်ကျၢၢ်ခံ လၢအမ့ၢ်ဝဲစီၤဘီကၠီၣ်ဟဲ, ဒ်ယမ့ၢ်ပှၤကုၢ်ထီၣ်လၢသုးက့တဘ့ၣ်ဃီဒီးအပူၤ, ဒီးယထံၣ်ဘၣ်လၢအဝဲန့ၣ်ဒီး မၤတ့ၢ်ဝဲလံ, အဂ့ၤကတၢၢ်လံ, ဒီးပမ့ၢ်က့ၤကွၢ် စးထီၣ်အမၤတၢ်ဖံးတၢ်မၤန့ၣ်လၢပနီၢ်ဖိသၣ်လံၤလံၤ, စးထီၣ်လၢလဲၤဖီၣ်ဝဲဒၣ်သုးက့သၢအဝဲၤဒၢးခိၣ် တဆီဘၣ်တဆီ, တုၤလၢဆၢကတီၢ်ခဲန့ၣ်ကဲထီၣ်ဝဲအသုးရိၣ်မဲခိၣ်ကျၢၢ်ခံလီၤ. အဃိသတးန့ၣ်ဒီး အဝဲအတၢ်စံးတၢ်ကတိၤန့ၣ် ပထံၣ်ဘၣ်လၢ ထံဖိကီၢ်ဖိလၢတၢ်ပူၤဂ့ၤတၢ်ချၢဂ့ၤတူၢ်လိာ်, ဒီးအတၢ်စံးတၢ်ကတိၤန့ၣ် ထံဖိကီၢ်ဖိဘၣ်သူၣ်ဘၣ်သး, ဒီးအသုးဖိသံၣ်ဖိလၢတၢ်ဖီလာ်သ့ၣ်တဖၣ်စ့ၢ်ကီးဘၣ်သူၣ်ဘၣ်သးအတၢ်စံးတၢ်ကတိၤ, ဒီးတၢ်ဟူးတၢ်ဂဲၤခဲလၢာ်ခဲဆ့လီၤ. အဃိသတးန့ၣ် ပဝဲစ့ၢ်ကီး ပဝဲထံဖိကီၢ်ဖိလၢပအိၣ်လၢထံဂၤကီၢ်ဂၤလၢ ပဟဲတုၤဘၣ်လၢထံဂၤကီၢ်ဂၤန့ၣ် ဒ်ပစံးတ့ၢ်အသိး, တမ့ၢ်လၢထိၣ်လူၤအီၣ်ချိၣ်သၣ် ပှၤကညီလူၤအီၣ်မ့ၤဝါဘၣ်. မ့ၢ်ဒၣ်ကျဲတဘိလၢ ခီဖျိလၢစ့ၢ်ကီးစံးမၤအလၣ် စစ်အစိုးရ စစ်အာဏာရှင် စစ်အာဏာယူ ပှၤလၢအဒိးစိဒိးကမီၤ နာ်န့ၢ်အတၢ်ခွဲးတၢ်ယာ် နာ်န့ၢ်အကျိၣ်အစ့ နာ်န့ၢ်အတၢ်စုတၢ်ကဝဲၤ, ဒီးဆီၣ်တံၢ်မၤနၢၤပဝဲ ကလုာ်ဒူၣ်လၢ ထံကီၢ်လၢပအိၣ်ဖျဲၣ်အပူၤ ဒ်အမ့ၢ် ပှၤကိးတ့ၢ်လၢကီၢ်ပယီၤ တၢ်ထံကီၢ်န့ၣ်မ့ၢ်ဝဲပမိၢ်ပၢ်ဖံဖုလၢပျၢၤန့ၣ် အတၢ်စံၣ်စိၤတဲစိၤပှၤ စၢၤပှၤန့ၣ် ဘၣ်တၢ်ယီၤလီၤအဆိကတၢၢ် ကညီဖိယီၤလီၤဘၣ်အဆိကတၢၢ်န့ၣ် ဘၣ်တၢ်ကိးလၢကီၢ်ပယီၤ, ဒီးလၢခံဘျီန့ၣ်ဒီး ဘၣ်တၢ်မၤလီၤဘၢကွံာ်က့ၤအီၤလၢကီၢ်ပယီၤနီၤ. အဃိသတးန့ၣ်ဒီး လၢအပူၤကွံာ်န့ၣ် ဘၣ်တၢ်ကိးလၢကီၢ်ပယီၤနီၤ, ဘၣ်တၢ်ယီၤလီၤအဆိကတၢၢ်ပှၤကညီအဃိသတးန့ၣ် ဒ်န့ၣ်အသိး တၢ်လၢယအဲၣ်ဒိးတဲန့ၣ်နီၤ, ပသုးရိၣ်မဲခိၣ်ကျၢၢ်ခံဖုဘီန့ၣ် မ့ၢ်ပှၤလၢပှၤအဲၣ်ဘၣ်အီၤဒိၣ်မး, ထံဖိကီၢ်ဖိနာ်န့ၢ်အီၤ အသုးမုၢ်သံၣ်ဘိနာ်န့ၢ်အီၤ, ဒီးဘၣ်တၢ်ဟ့ၣ်လၤဟ့ၣ်ကပီၤလၢထံဖိကီၢ်ဖိ, ဒီးအဃိသတးန့ၣ် တၢ်လၢယအဲၣ်ဒိးတဲ ပဖုဘီလၢ အဝဲမ့ၢ်သုးရိၣ်မဲခိၣ်ကျၢၢ်ခံတဂၤ အတၢ်စံးတၢ်ကတိၤန့ၣ် အဝဲအိးထီၣ်ဝဲဒၣ်နိၣ်ခံလၢတၢ်ဟ့ၣ်တၢ်ခွဲးတၢ်ယာ်လၢထံဖိကီၢ်ဖိ, ဒ်သိးလၢပအိၣ်လၢအပူၤကွံာ်ဒဲကဝီၤ ဒ်အမ့ၢ်မဲၢ်ရမိၢ်ဟဲလီၤအိၣ်ဖှိၣ်လၢအတီၤထီကၠိ အဝဲတဲပှၤဒ်လဲၣ်, ပကဲထီၣ်ထံဖိကီၢ်ဖိကမျၢၢ်န့ၣ် ပကဲထီၣ်ခိၣ်နၢ်န့ၣ် ပဂ့ၤခဲလၢာ် ပတဘၣ်ခဲလၢာ်ဘၣ်, ပမ့ၢ်တဝးကိးသးတဝးယီၤဘၣ်. ပနီၣ်တယၢ်ဘ့ၣ်န့ၣ် အလွဲၢ်အိၣ်မနုၤလဲၣ်တဲဒၣ်, ပနီၣ်တယၢ်ဖဲအိၣ်လီၤ, ပနီၣ်တယၢ်ဘ့ၣ်န့ၣ် အလွဲၢ်မနုၤလဲၣ်တဲဒၣ်, အလွဲၢ်ဂီၤန့ၣ်တဲဒၣ် အပာ်ဖျါတၢ်မနုၤလဲၣ်, ပတဲလၢတၢ်သူၣ်ဒူသးဒူ, အလွဲၢ်ဝါမး ပတဲတၢ်စီတၢ်ဆှံ, အလွဲၢ်လါအဲၣ်မး တဲတၢ်သူၣ်တီသးရၤ, ဒီးအဝဲတဲက့ၤပှၤလၢတီၤထီကၠိလၢညါတဲဒၣ်, ပကဲထီၣ်ထံဖိကီၢ်ဖိနာ်က့န့ၣ် တၢ်လၢပထံၣ်လၢ ပကဲသးကဲမိၢ်ကဲပၢ်နာ်က့ တဘျီခီအိၣ်ဒီးမဲာ်မံသးသပ့ၤ, တဘျီခီန့ၣ်ဒီး တၢ်လၢပထံၣ်လၢမ့ၢ်တကြၢးမ့ၢ်တဘၣ်န့ၣ် ပကဲထံဖိကီၢ်ဖိနာ်က့ ပတၢ်ခွဲးတၢ်ယာ်အိၣ်လၢပကဘၣ်တဲ, ဒီးသးကဲမိၢ်ကဲပၢ်န့ၣ် တၢ်လၢအလီၢ်မ့ၢ်အိၣ်လၢသးဘၣ်ဘှီက့ၤ သးဘှီက့ၤ အလီၢ်မ့ၢ်အိၣ်လၢသးဘၣ် ကွၢ်တရံးက့ၤဒီး အကမၣ်န့ၣ် မ့ၢ်ဘၣ်ဘှီက့ၤဘှီက့ၤလီၤ. ပတဲတၢ်မ့ၢ်တဘူၣ်န့ၣ် ပှၤတဂၤလၢအတဲတၢ်မ့ၢ်တဘူၣ်ဘၣ်အိၣ်ကသုကသုန့ၣ် မ့ၢ်ပိာ်ဖးန့ၣ် ကဲထီၣ်တၢ်အၢတၢ်သီ, ပှၤတဂၤလၢအတဲတၢ်ဘူၣ်န့ၣ် နဘၣ်စံးဘျုးအီၤ အဝဲတဲဝဲ. ဒီးဒ်န့ၣ်အသိး တၢ်လၢနီၣ်တယၢ်အဂီၤန့ၣ် ပာ်ဖျါန့ၣ် တဲတၢ်သူၣ်ဒူသးဒူ, တၢ်သူၣ်ဒူသးဒူန့ၣ် တဲဒၣ်မ့ၢ်လီၤတဃာ်န့ၣ် တၢ်ခဲလၢာ်န့ၣ်လီၤမၢ်လီၤ. တၢ်တခါလၢပမ့ၢ်က့ၤကွၢ် တၢ်တီတၢ်သရၣ်တၢ်သူၣ်ဒူသးဒူအံၤ မ့ၢ်တအိၣ်ဖျါထီၣ်လၢၤလၢ ပမဲာ်ညါဘၣ်န့ၣ် ပဝဲန့ၣ် ပကဘၣ်အိၣ်ဆၢထၢၣ်အီၤဒူဒူပျီပျီ, တၢ်မ့ၢ်တဘၣ်န့ၣ် ပဘၣ်တဲပျီပျီ, တၢ်မ့ၢ်တဂ့ၤန့ၣ် ပဘၣ်တဲပျီပျီ, ပတဘၣ်အိၣ်သုအိၣ်ဒၢဘၣ်. ဒီးတၢ်အဝါ, တၢ်အဝါန့ၣ်မ့ၢ်ဃၣ်ဃၣ်န့ၣ် ပဘၣ်ဆှုၣ်အီၤတဲဒၣ်, ဒ်သိးပှၤကထံၣ်လၢအဝါန့ၣ် ကဘၣ်ဆှုၣ်အီၤတုၤအဝါ. ဒီးလါအဲၣ်မ့ၢ်တၢ်သူၣ်တီသးရၣ်, ပကဘၣ်တီဒီးပခိၣ်ပနၢ်, ပဘၣ်တီဒီးပထံဖိကီၢ်ဖိ, ပဘၣ်တီဒီးပကမျၢၢ်, ပဘၣ်တီဒီးပှၤလၢအမၤသကိးတၢ်ဒီးပှၤ, ပကဘၣ်တီဒီးပှၤလၢပအဲၣ်အီၤ. အဝဲဟ့ၣ်ဒီးတၢ်ထံၣ်, ဒီးထံဖိကီၢ်ဖိအါဂၤန့ၣ် ဘၣ်သူၣ်ဘၣ်သးလၢတၢ်စံးတၢ်ကတိၤ, ပဝဲနာ်က့ ပဘၣ်သူၣ်ဘၣ်သးစ့ၢ်ကီး ဒ်ပမ့ၢ်အကမျၢၢ်တဂၤအသိး. ဒီးတဟါအံၤညါ ယအဲၣ်ဒိးတဲအီၤ တဲဘၣ်ပသုးရိၣ်မဲခိၣ်ကျၢၢ်ကၠဲလီၤ. တၢ်တၢတဘီန့ၣ်နီၤ ပှၤသးပှၢ်တဲဒ်လဲၣ်နီၤ, တဲဒၣ်ထိၣ်ကံအီၣ်ဘုလၢကနၢ, ဒီယၤအီၣ်ဘုလၢကနၢ, ထုဂံၢ်ဂူာ်ထုတန့ၢ်လၢၤ, ထုဒဲးဘီထုတန့ၢ်လၢၤ, နီၣ်ဂံၢ်ထိၣ်တြီအစုနၢ, ထိၣ်ကံအီၣ်ဘုတအီၣ်လၢၤ. ထိၣ်ကံအီၣ်ဘုလၢကနၢ, ဒီယၤအီၣ်ဘုလၢကနၢ, ထုဂံၢ်ဂူာ်ထုတန့ၢ်လၢၤ, ထုဒဲးဘီထုတန့ၢ်လၢၤ, နီၣ်ဂံၢ်ထိၣ်တြီအစုနၢ, ထိၣ်ကံအီၣ်ဘုတအီၣ်လၢၤ. တၢ်လၢနီၣ်ဂံၢ်စံးတၢ်န့ၣ် ပှၤတဂၤလၢအအိၣ်မူအိၣ်ဂဲၤန့ၣ် အဒိၣ်တၢ်ဂ့ၤဂ့ၤ အဒိၣ်တၢ်ဝါဂ့ၤ အကစၢ်ကိးလီၤသး ယၤယဒိၣ်တၢ်ဂ့ၤ, ယဒိၣ်တၢ်ဂ့ၤ ယဒိၣ်တၢ်ဘျၢ ယဒိၣ်တၢ်ဝါ, ပှၤတကိးလီၤသးဒ်တဘူၣ်နီတဂၤ ဒိၣ်တၢ်မ့ၢ်ဂ့ၤဂ့ၤ မ့ၢ်ဝါဂ့ၤဂ့ၤ, တၢ်လၢအကဂ့ၤန့ၣ် ပှၤလၢအဃိာ်ဃၢၤလီၤ. ပှၤလၢအဃိာ်ဃၢၤကပတြၢၤအီၤ, ပှၤလၢအဃိာ်ဃၢၤန့ၣ် ကယူၢ်ထီၣ်ထီအီၤ, ဒ်ပစံးတ့ၢ်အသိး တၢ်လၢခိၣ်နၢ်တဂၤန့ၣ် အမၤတၢ်ဘၣ် အမၤတၢ်ကမၣ် အမၤတၢ်ဂ့ၤဧါ, ဘၣ်တၢ်အိၣ်ဃူ ဘၣ်တၢ်ပတြၢၤအီၤန့ၣ် အထံဖိကီၢ်ဖိလီၤ. ဒီးဘၣ်တၢ်ပတြၢၤအီၤန့ၣ် အသုးမုၢ်သံၣ်ဘိလီၤ. ဘၣ်တၢ်ပတြၢၤအီၤန့ၣ် အခိၣ်အနၢ်လၢတၢ်ဖီလာ်သ့ၣ်တဖၣ်လီၤ. အဃိသတးန့ၣ်ဒီး တဟါအံၤန့ၣ် ယအဲၣ်ဒိးတဲသုးရိၣ်မဲခိၣ်ကျၢၢ်ခံဖုဘီ, ယထံၣ်ဘၣ်လၢအမၤဝဲန့ၣ်ဂ့ၤလံ, ဂ့ၤဒိၣ်မးလီၤ. ဒီးအဝဲန့ၣ်သုးက့ယဲၢ်တၢ်ဟူးတၢ်ဂဲၤ တၢ်လဲၤတၢ်က့ၤ တဆီဘၣ်တဆီန့ၣ် တၢ်ဖံးတၢ်မၤန့ၣ်အလီၢ် ပတဲလဲၣ် လဲၤဂ့ၤမး ဒီး ဘၣ်ဂ့ၤမး, ဘၣ်ဆၣ်နာ်က့န့ၣ် တၢ်ဆၢကတီၢ်ခဲအံၤ ပမ့ၢ်က့ၤကွၢ်က့ၤ တၢ်အိၣ်သးမၤသးဆၢကတီၢ်ခဲအံၤ, ပမ့ၢ်ကနၣ်လၢနၤ ပကွၢ်လၢမဲာ် ဒီးပတၢ်ဆဲးကျိးဆဲးကျဲအိၣ်လၢ ထံလီၢ်ကီၢ်ပူၤ ဒ်ပစံးတ့ၢ်အသိး, အဘူးကတၢၢ်ဖဲသုးက့လွံၢ်တဘ့ၣ် ပှၤဆှၢန့ၢ်ယၤတၢ်ကလုၢ်အိၣ်ဝဲဒၣ်တခါ ပမ့ၢ်က့ၤကွၢ်လၢသုးက့လွံၢ်အတၢ်သဘံၣ်သဘုၣ် အိၣ်ထီၣ်ဝဲဒၣ်လၢဘၣ်ဃးလၢတၢ်အ့ၣ်လိာ်ဆိးက့လိာ်သးလၢ ပသုးမုၢ်ဒိၣ် လၢအမ့ၢ်ဝဲကီၢ်သူလ့ၤသုးမုၢ်ဒိၣ်သ့ၣ်တဖၣ် ဒီးပဝဲန့ၣ်ကီၢ်သူလ့ၤသုးမုၢ်ဒိၣ်စ့ၢ်လီၤ. KTLA ဒီးကီၢ်သူလ့ၤသုးမုၢ်ဒိၣ်, KNLA ဒီးကီၢ်သူလ့ၤသုးမုၢ်ဒိၣ်, KNDO ဒီးကီၢ်သူလ့ၤသုးမုၢ်ဒိၣ်, ဘၣ်မနုၤလဲၣ်ထံကီၢ်န့ၣ် ပှၤကိးလၢကီၢ်သူလ့ၤ ဒီးဒ်ပစံးတ့ၢ်အသိး ယၤတဂၤအံၤတၢ်ထံၣ် ပှၤဆှၢန့ၢ်ယၤတၢ်ကလုၢ်တဲဒၣ်လၢ သုးမဲာ်ညါစးထီၣ် 3 လါန့ၣ်တဲဒၣ် အဝဲန့ၣ် ဘၣ်ဃးလၢ ဖိလ့ဧါ, အဝဲန့ၣ်ကဆ့ပျီဝဲဒၣ် KTLA လၢအပျၢ်လီၤတဲဒၣ်. နာ်က့ပမ့ၢ်တဲလၢယကကိး ယကအိးထီၣ်ပျးတၢ်ကလုၢ်ခဲလၢပှၤဆှၢန့ၢ်ယၤလၢသုးက့လွံၢ် မုၢ်ပှၢ်တဂၤဆှၢန့ၢ်ယၤ, အဝဲဆှၢန့ၢ်အဖိလၢအလဲၤအိၣ်တၢ်မဲာ်ညါ, တဲဒၣ်မ့ၢ်တၢ်ပာ်သူၣ်ပာ်သး ပဆဲးကျိးဆဲးကျၢသးဖိမုၢ်နံၤတဂၤဂၤန့ၣ် ဆှၢန့ၢ်အီၤ, ဒီးသးဒိးန့ၢ်တၢ်ကစီၣ်ကန့ၣ်, ဒီးဒ်န့ၣ်အသိးတၢ်လၢယအဲၣ်ဒိးတဲဟီန့ၣ် ပထံၣ်ဘၣ်လၢပဖုဘီန့ၣ် ပှၤအဲၣ်အီၤဒိၣ်မး ဒီးပှၤပာ်လုၢ်ပာ်ပှ့ၤအီၤဒိၣ်မး ဘၣ်တၢ်ပာ်လုၢ်ပာ်ပှ့ၤဒီးသုးမုၢ်သံၣ်ဘိအထံဖိကီၢ်ဖိ, ဒီးပှၤလၢအဃိာ်ဃၢၤအဲၣ်ဘၣ်အီၤ ဒီးဆၢနၢ်ဟူအတၢ်စံးတၢ်ကတိၤ ဆၢနၢ်ဟူအတၢ်ဆၢတဲာ်လီၤတဲာ်, ဒီးထံကီၢ်တဘ့ၣ်လၢပှၤတဂၤလၢပနာ်န့ၢ်အီၤတုၤလၢအထံဖိကီၢ်ဖိလၢတၢ်ပူၤတၢ်ချၢန့ၣ် တမ့ၢ်တလိၣ်လဲၤလၢအကစၢ်ဒီး ကဘၣ်တဲအ့ၣ်မၤဒ်န့ၣ်တဂ့ၤ အီၣ်ဒ်န့ၣ်တဂ့ၤ ကဘၣ်လဲၤဖုတၢ် လဲၤဖုတၢ်ဝၤတၢ်လၢအကစၢ်ဘၣ်. ထဲအကလုၢ်တဘီန့ၣ် ဘၣ်မနုၤလဲၣ် တၢ်နာ်န့ၢ်အီၤလၢအထံဖိကီၢ်ဖိ တၢ်နာ်န့ၢ်အီၤလၢအသုးမုၢ်သံၣ်ဘိဃီဒီး ထဲအကလုၢ်တဘီန့ၣ် မ့ၢ်သီၣ်ထီၣ်န့ၣ် ယဆိကမိၣ်န့ၣ် ဒ်သိးပထါတဖိတယုၢ်တဲလီၤ, နီၣ်ဂံၢ်ထိၣ်တြီစုန့ၣ် ထိၣ်ကံၢ်အီၣ်ဘှံးတဒီးလၢၤဘၣ်. ဒီးအဝဲတဂၤန့ၣ် မ့ၢ်ပှၤတဂၤလၢ တၢ်လၢထံကီၢ်ဒီဘ့ၣ်အသုးရိၣ်မဲခိၣ်ကျၢၢ်ခံဂၤတဂၤန့ၣ် အဖးဝဲၢ်ဖးဒိၣ်လီၤ. ဘၣ်မနုၤအဖးဝဲၢ်ဖီလဲၣ်ဒီး အဖးဝဲၢ်တုၤဒၣ်လၢအထံဖိကီၢ်ဖိန့ၣ် အိၣ်ဃူအီၤ သုးမုၢ်သံၣ်ဘိအိၣ်ဃူအီၤ, ပှၤလၢတၢ်ပူၤတၢ်ချၢပာ်လုၢ်ပာ်ပှ့ၤအီၤအသိးန့ၣ်ဒီး ထဲအကလုၢ်တဘီမ့ၢ်သီၣ်ထီၣ်န့ၣ် ယဆိကမိၣ်အထံဖိကီၢ်ဖိလၢတၢ်ပူၤတၢ်ချၢန့ၣ် ကသူၣ်ပိၢ်သးဝးဃုာ်ဒီး ဒီးတၢ်ကလီၤထွဲသကိးအခံလီၤ. အဃိသတးလၢယအဲၣ်ဒိးတဲခဲအံၤန့ၣ် ပဆၢနၢ်ဟူလၢပသုးရိၣ်မဲခိၣ်ကျၢၢ်ခံအကလုၢ်ကသီၣ်ထီၣ်လၢ media လၢ ထဲန့ၣ်ဘၣ်လံ, အံၤလိာ်လၢသးတဂ့ၤ, ဒ်အဝဲပူၤကွံာ်တဲန့ၣ် အံၤလိာ်သးတဂ့ၤ, အဆၢကတီၢ်တအိၣ်လၢၤဘၣ်. နာ်က့လၢအပူၤကွံာ်န့ၣ်အကလုၢ်သီၣ်, ဆၢကတီၢ်တအိၣ်လၢၤလၢပဘၣ်အံၤလိာ်စိၤလိာ်သးလၢၤဘၣ်. ပကဘၣ်ဃူလိာ်ဖိးလိာ်သး, ဝံစၢၤယီၤစၢၤလိာ်စၢၤတၢ်ဝံတၢ်ယိး, ပထံဖိကီၢ်ဖိတမုၢ်လၢ်လၢၤလၢပကဘၣ်အံၤလိာ်သးခးလိာ်သးဒုးလိာ်သးယၤလိာ်သးလၢၤဘၣ်. ပထံဖိကီၢ်ဖိန့ၣ်ဟ့ၣ်ဂံၢ်ဘါပှၤလၢပကဘၣ်မၤဃူမၤဖိးတၢ်, ဒီးပဖီၣ်တၢ်စုကဝဲၤန့ၣ် ပကဘၣ်သ့ၣ်ညါပဒုၣ်ပဒါန့ၣ် ပဆၢနၢ်ဟူလၢအဝဲအကလုၢ်သီၣ်ထီၣ်. ဘၣ်ဆၣ်နာ်က့န့ၣ် အကလုၢ်တသီၣ်ထီၣ်ဘၣ်. ဒီးအဝဲတၢ်ဃုထၢထီၣ်က့ၤဘၣ်ဃးမးကသုးက့နွံခိၣ်နၢ်မ့ၢ်ဂ့ၤ, သုးက့ဃုခိၣ်နၢ်မ့ၢ်ဂ့ၤ, သုးက့လွံၢ်ခိၣ်နၢ်မ့ၢ်ဂ့ၤ, ဒီးပနၢ်ဟူက့ၤဒၣ်လၢ အဝဲန့ၣ်ကမၤလၢာ်ဝဲဒၣ် KTLA, တၢ်လၢယအဲၣ်ဒိးတဲ KTLA အဂ့ၢ်တကဲးဒ် ယမ့ၢ်ပှၤလၢ နာ်တၢ်ကစီၣ်ဆူၣ်တဂၤဒီး မ့ၢ်ပှၤတဂၤလၢ ယမ့ၢ်စ့ၢ်ကီးပှၤတဂၤလၢတၢ်ဆဲးကျိးဆဲးကျၢလၢတၢ်ပူၤတၢ်ချၢအိၣ်စ့ၢ်ကီး. အဃိသတးန့ၣ် ခဲအံၤန့ၣ် ယထံၣ်ဘၣ် တၢ်ကစီၣ်အိၣ်ဝဲတခါ ပှၤဆှၢန့ၢ်ယၤတၢ်ကလုၢ်အိၣ်တဂၤ အဝဲတဲဝဲဒ်လဲၣ်, တၢ်ဆၢကတီၢ်ခဲအံၤန့ၣ် ဖဲမၤအလးသ့အနၢ်သီသီအခါန့ၣ် မ့ၢ်ဝဲဒၣ်တြဲၤဖးဒိၣ်တဘ့ၣ်အိးထီၣ်လၢကညီဖိကဘၣ်လဲၤနုာ်လီၤလၢအဖီတၢၣ် လၢအတၢ်မုၢ်လၢ်တၢ်ကွၢ်စိဒ်တၢ်သဘျ့အဂီၢ်. ဘၣ်ဆၣ်နာ်က့န့ၣ် တဲဒၣ် ခီဖျိလၢကမျၢၢ်လၢပခိၣ်ပနၢ်တနီၤအတၢ်ဃူတၢ်ဖိးတအိၣ်ဘၣ်အဃိန့ၣ် တဲဒၣ် ကျဲတဘိလၢအတြဲၤအိးထီၣ်သးဖးလဲၢ်အံၤအံၤလီၤအံၤလီၤလံ တဲဒၣ် အံၤလီၤအံၤလီၤလံ. ဒီးနမ့ၢ်က့ၤကွၢ်ဒီးမ့ၢ်လီၤ လီၤတံၢ်လီၤ. ဖဲမ့ၢ်အီၤလဲၤသ့အနၢ်ခါန့ၣ် ပထံၣ်ဘၣ်လၢ စ့ၢ်ကီးစံးအထံဖိကီၢ်ဖိသ့ၣ်တဖၣ် ကတိၤဒိၣ်ပဝဲ KNU ပကီၢ်သူလ့ၤသုးမုၢ်သံၣ်ဘိသ့ၣ်တဖၣ်လၢမ့ၢ်ထံကီၢ်ခိၣ်နၢ်လၢအဲၣ်အပှၤကလုာ် အဲၣ်အထံဖိကီၢ်ဖိ ဆၢထၢၣ်လၢအထံဖိကီၢ်ဖိအဂီၢ် ဒိကနၣ်အထံဖိကီၢ်ဖိတၢ်ကီတၢ်ခဲ ဒီးပာ်လုၢ်ပာ်ပှ့ၤအထံဖိကီၢ်ဖိ ဒီးပမ့ၢ်ကနၣ်က့ၤ ပစ့ၢ်ကီးစံးအထံဖိကီၢ်ဖိ ကိးတတြီထီၣ်လၢ media န့ၣ် ပကနၣ်တဘျီဃီ ပမဲာ်သးနီၢ်ကီၢ်လဲၣ်တဘ့ၣ်, ပဆိကမိၣ်အ့ၣ် ပကဲထီၣ်ဘၣ်ပှၤကညီအံၤ ပဘူၣ်ဂ့ၤတီၢ်ဂ့ၤမးလဲၣ်, ဘၣ်တၢ်သ့ၣ်ညါပာ်ကဲပှၤ ဒီးတၢ်ပာ်လုၢ်ပာ်ပှ့ၤပှၤလၢ ဟီၣ်ခိၣ်ဒီတဖျၢၣ်ညါ ဘၣ်တၢ်သ့ၣ်ညါပှၤလၢခဲလၢာ်ခဲဆ့, ဒီးထံဖိကီၢ်ဖိတနီၤန့ၣ် ကတိၤဒိၣ်မးကီၢ်သူလ့ၤခိၣ်နၢ် KNU ခိၣ်နၢ်, အန့ၣ်မ့ၢ်ဝဲဒၣ်ထံၣ် KNU ခိၣ်နၢ် မ့ၢ်ခိၣ်နၢ်လၢအအဲၣ်အထံဖိကီၢ်ဖိ မ့ၢ်ခိၣ်နၢ်လၢကဟုကယာ် အသုးမုၢ်သံၣ်ဘိ တြီဃာ်န့ၢ် ကဟုကယာ်န့ၢ်အထံဖိကီၢ်ဖိအဟီၣ်ခိၣ်ကပံာ်, ဒီးဆၢကတီၢ်ခဲအံၤဘျီ ကညီဖိကဒဲကဒဲကွၢ်လိာ်အမဲာ်ဒီး ဘၣ်ဒုးလိာ်ဘၣ်ယၤလိာ်အီၤ သးဆံးထိလိာ်သးဆံးခွဲးလိာ်သး, ဘျီန့ၣ်ဒီး တြဲၤဖးဒိၣ်တဘ့ၣ်လၢအိးထီၣ်လၢပှၤကညီကလဲၤနုာ်လၢဖီတၢၣ်န့ၣ် တနံၤဒီးတနံၤန့ၣ်အံၣ်လီၤဝဲကွ့ၢ်ကွ့ၢ်လီၤ. ဘၣ်မနုၤအဃိအံၣ်လီၤကွ့ၢ်ကွ့ၢ် ယတဲဒၣ်ဒီးပှၤထံတၢ်သွ့မ့ၢ်ဂ့ၤ ပှၤပကိမ့ၢ်ဂ့ၤ ပှၤပသံၣ်မ့ၢ်ဂ့ၤ တဲယၤဒ်လဲၣ်. ခဲန့ၣ် မၤအလးန့ၣ် လၢတၢ်အိၣ်ဘၣ်န့ၣ် လူၤစံယိက့ၤဝဲဒၣ်ထံဖိကီၢ်ဖိလဲၣ်ကိၣ်, မၤစၢၤက့ၤဝဲဘုဘ့ၣ်ဟုသးသ့ၣ် မၤစၢၤဝဲသိဖိချါဖိသ့ၣ်, ဒီးအဝဲသွ့ဝဲဒၣ်လၢအကၠါဖဲးသ့ၣ်တဖၣ်လၢအတၢ်မၤတၢ်ကၠါအံၤကၠါန့ၣ် မ့ၢ်မၤန့ၢ်ဘၣ်ဒီသဒၢကၠါလဲၣ် ဘၣ်ဟ့ၣ်ကူၣ်အံၤပာ်လဲၣ် ဘၣ်ဒုးသ့ၣ်ညါက့ၤသုးမုၢ်သံၣ်ဘိလၢအဆိအချ့ဒ်လဲၣ်. တၢ်လၢပှၤဟုပှၢ်တဂၤန့ၣ် ပှၤဖီၣ်သ့ၣ်ဃာ်လၢအခိၣ်သ့ၣ်လီၤ. တၢ်လၢပှၤဟုၣ်ပှၤန့ၣ် ပှၤဖီၣ်ပှၤကိးသ့လီၤ. မ့ၢ်ပြးဖဲလဲၣ်ပြးန့ၣ် အဆၢကတီၢ်ဘၣ်ထုးဖှိၣ်ဂ့ၤန့ၣ် အသးက့ၤတပူၤဃီလီၤ. ပဝဲပဂဲၤထံရူၢ်ကီၢ်သဲးန့ၣ် ပမ့ၢ်က့ၤကွၢ်ဒုၣ်ဒါကမၤတၢ်န့ၣ် ယအဲၣ်ဒိးတဲကၢ ယခိၣ်ယနၢ်ကါအံၤ ထံဖိကီၢ်ဖိကါအံၤ စးထီၣ်လၢတချုးမ့ၢ်အီၤလဲၣ်သ့အနၢ်န့ၣ် ယၤတဂၤယတၢ်ထံၣ်လီၤ တပှၤဟ့ၣ်ကူၣ်ဟ့ၣ်ဖးယၤတဝၢ် ယမံလီၤတဘျီဘျီ ယကွၢ်တၢ်ကစီၣ်ဒီး ယသိသးဂ့ၤ ယပှၤကလုာ်တၢ်ဟူးတၢ်ဂဲၤ တၢ်ဂဲၤထံဂဲၤကီၢ် ယကွၢ်လီၤဃဲဃဲ တချုးလၢမ့ၢ်အီၤလဲၣ်သ့အနၢ်ဒံးဘၣ်န့ၣ် မ့ၢ်အီၤလဲၣ်ဃိးပာ်လၢာ်ဃဲဃဲလံ ဒ်ပှၤဃိးလၢာ်လၢထံ ပတဲတၢ်ဒ်သိး တၢ်ဝဲအံၤတၢ်ကကိၢ်လီၤန့ၣ် တၢ်မ့ၢ်ကိၢ်န့ၣ် ညၣ်ဖိသ့ၣ်တဖၣ်ကပြးလီၤန့ၣ် ပအိၣ်လၢကစၢၢ်ခိၣ်လိကျါန့ၣ် ပမၤ ပဃိးလၢာ် ပှၤလၢထံလဲၤ လၢထံလဲၤအလီၢ်န့ၣ် ပလဲၤဃိးလၢာ် ပတြံၤထီၣ်လၢာ်တကဆူတကဆူန့ၣ် ပတြံၤထီၣ်ဒ်သိးလၢ တၢ်မ့ၢ်ကိၢ်လီၤ ညၣ်ဖိသ့ၣ်တဖၣ်ကအိၣ်ခးသးလၢလၢာ်အဖီလာ် ပကိးလၢလၢာ်ဃိး ပဃိးပာ်လၢာ်ဃဲဃဲလီၤ အဖီခိၣ်ပကျီပၠးဒီးတဃၣ်တကဲးကဲး ပတၢၢ်လီၤသ့ၣ်မုၢ်ဒ့ဝၣ်မုၢ်ဒ့တဃၣ် ဒီးတုၤလၢထံကိၢ်ဘျီန့ၣ် ညၣ်ဖိသ့ၣ်တဖၣ်က့ၤစူးဝဲလၢ လၢာ်ဃိးပူၤဘျီန့ၣ် ပလဲၤထုးဝ့ၢ်သ့ၣ်မုၢ်ဒ့ဝၣ်မုၢ်ဒ့ ပဟုးလီၤလၢပှၢ်ဘၢဆွံဘျီန့ၣ် ပဘုးလီၤန့ၣ် ညၣ်ဖိစံၣ်တပူၤဒီးတိစၢ် စံၣ်တပူၤဒီး တိဝဲဒၣ် ပှၢ်ဒီးဘၣ်တၢ်စံၣ်ကိာ်ဘိကဲးကဲးလီၤ. တချုးလၢမ့ၢ်အီၤလဲၣ်သ့အနၢ်န့ၣ် စးထီၣ်ရဲၣ်ကျဲၤဝဲဒၣ် NCA ceasefire ဒ်အမ့ၢ်ဝဲဒၣ် agreement ဘၣ်ဃးလၢ NCA အတၢ်ရဲၣ်တၢ်ကျဲၤလၢ 2012 န့ၣ် မ့ၢ်အီၤလဲၣ်ဃိးပာ်လၢာ်ဃဲဃဲလံ. ဒ်သိးပှၤကညီကဝၢ်န့ၣ်အိၣ်လၢအကဒုလၢ် မ့ၢ်ဟုးပှၢ်နာ်က့ဒွးဝဲ မ့ၢ်ဟုးပှၢ်နာ်စံၣ်တပူၤလၢ် အိၣ်လၢလၢာ်ဃိးပူၤလံန့ၣ် ခဲဒုးအိၣ်ထီၣ်ဝဲဒၣ် ဘၣ်ဃးတၢ်မုာ်တၢ်ခုၣ် တၢ်တီထံ တၢ်မၤဝဲမုၢ်ကျိၤကွၢ်တၢ်မ့ၢ်တၢ်ဃိးလၢာ်တခါလီၤ. ဒီးခဲအံၤန့ၣ်ကွၢ် ပမ့ၢ်သးမၤ ထံဖိကီၢ်ဖိဘၣ်ကီဘၣ်ခဲ ပဝဲအံၤပတမၤဘၣ် ထံဖိကီၢ်ဖိကဘၣ်ကီဘၣ်ခဲ ထံဖိကီၢ်ဖိအိၣ်ဖဲအံၤအိၣ်ဖဲအံၤအိၣ်ဖဲ ပမ့ၢ်မၤန့ၣ် ပကထံၣ်ဘၣ်တၢ်ဖှီၣ်တၢ်ယာ်ကါအံၤကါအံၤ ပအိၣ်ဒၣ်အံၤတၢ်ကဒုလံ တၢ်နၢ်ပၢၢ်ပှၤလံ တၢ်အဲၣ်ပှၤလံ ဘၣ်ဆၣ်နာ်က့န့ၣ် မ့ၢ်အီၤလဲၣ်ကမၤတၢ်တခါခါန့ၣ် ဃိး မၤဝဲတၢ် မၤဃိးလၢာ်ဝံၤမးဟုးပှၢ်လီၤ. ဟုးပှၢ်ဘျီန့ၣ် ဒွးဝဲညီလံန့ၣ် တၢ်ကစံၣ်ထီၣ်ကိးထံၣ်န့ၣ်တစံၣ်ထီၣ်လၢၤဘၣ်န့ၣ် ဒွးဘၣ်ကၠီလံ. တၢ်လၢမ့ၢ်အီၤလဲၣ်အတၢ်ဂဲၤထံရူၢ်ကီၢ်သဲးန့ၣ် ဆိကမိၣ်မ့ၢ်ထံ နကွၢ်လၢအတၢ်ဂဲၤထံရူၢ်ကီၢ်သဲးခဲန့ၣ် ကညီဖိကဒဲဒဲဘၣ်ထီဒါလိာ်သး ကညီဖိဒဲဒဲခးသံလိာ်သး တၢ်ဆူ တအိၣ်ဒီးတၢ်သးလီလိာ်သးနီတစဲးဘၣ်. အကတၢၢ်တၢၢ်န့ၣ် တၢ်သးခုမတၤလဲၣ်ဒုၣ်ဒါ အဃိသတးန့ၣ် ပှၤလၢအတီခိၣ်ရိၣ်မဲဒ်ပစံးတ့ၢ်အသိး ယၤတဂၤအံၤတၢ်ထံၣ်မး မ့ၢ်ကမၣ်ဟီဒီး ယဃ့ကညးလၢဖုဘီန့ၣ်ဒီး အဝဲကဲမ့ၢ်ပှၤ သုးရိၣ်မဲခိၣ်ကျၢၢ်ခံဂၤဒီး မ့ၢ်ပှၤတဂၤလၢ ဘၣ်တၢ်နာ်န့ၢ်အီၤလၢထံဖိကီၢ်ဖိ တၢ်ဘၣ်နာ်န့ၢ်အီၤလၢသုးမုၢ်သံၣ်ဘိဟီန့ၣ်ဒီး ပတၢ်ထံၣ်ပတၢ်ဆိကမိၣ်မ့ၢ်ကမၣ်ဒီး ပတၢ်တဲမ့ၢ်ကမၣ်ဒီး ပျၢ်ဘၣ်ပတၢ်ကမၣ်. မ့မ့ၢ်ယၤတဂၤယတၢ်ထံၣ်န့ၣ် ကြၢးလၢထိၣ်သီထီၣ်အကလုၢ်ဖးယံာ်လံ. ဘၣ်မနုၤလဲၣ် တၢ်အဒိၣ်တၢ်ဂ့ၤ အဒိၣ်တၢ်ဝါ ဒိၣ်တၢ်ဃံဒိၣ်တၢ်လၤန့ၣ် ခီဖျိလၢထံဖိကီၢ်ဖိပာ်လုၢ်ပာ်ပှ့ၤအီၤ, ဒီးပဝဲနာ်က့ပပာ်လုၢ်ပာ်ပှ့ၤ ဒီးအသုးမုၢ်သံၣ်ဘိန့ၣ်နာ်အကလုၢ်. အဃိသတးန့ၣ် လၢအဝဲတဂၤကလုၢ်မ့ၢ်သီၣ်ထီၣ် ယဆိကမိၣ်လၢ သုးက့တဘ့ၣ်ဘၣ်တဘ့ၣ်န့ၣ် ဘၣ်လဲၣ် ဆၢကတီၢ်ခဲန့ၣ် ပပာ်အီၤလၢနီၣ်ဂံၢ်တၢလီၤ. အဝဲမ့ၢ်ပှၤတဂၤလၢကုၢ်ထီၣ်လၢကစၢၢ်ကလိ, ဒီးကုၢ်ထီၣ်ဃုာ်ဒီးပှၤလၢ မိၢ်ပၢ်ဖံဖုဒိၣ်ထီၣ်လၢကစၢၢ်ကလိ ဘၣ်တူၢ်ဘၣ်ကီမ့ၢ်ဒၣ်သုးမီၤစိရိၤအတၢ်မၤ. နာ်က့မ့ၢ်ဆိကမိၣ်ဝဲလၢကမၤလၢလၢခံတကဲး, အဃိသတးန့ၣ် ပှၤသးပှၢ်တဲ ယဘီမီၢ်နၤလၢမုၢ်ဂ့ၤလီၤ, မုၢ်အၢကၠီဘီနၤတသ့, မုၢ်ဂ့ၤကၠီဘီနၤတဒုဒု, မုၢ်အၢကၠီဘီနၤတချုး, ပဘီလိာ်သးန့ၣ် ပဘီလိာ်သးလၢတၢ်ဆၢကတီၢ်လီၤ, ပတဲလိာ်သး ပတဲလိာ်သးလၢတၢ်ဆၢကတီၢ်လီၤ. ဖဲတၢ်တုၤလီၤအိၣ်လၢပခံလီၤ ပှၤသးပှၢ်တဲ တၢ်ချုးဘၣ်ကီၢ်ကူၣ်ခံ ကီၢ်ကူၣ်သးကနံၤကနံၤ ပတဲဒီးလၢတၢ်ချုးဘၣ်အခံဘၣ်. ဖဲဆၢကတီၢ်ဂ့ၤဒ်အဆၢကတီၢ်န့ၣ် အထိၣ်သတြီထီၣ်အကလုၢ်ဘၣ်လံ, ထိၣ်သတြီထီၣ်အကလုၢ်ဘၣ်လံ လၢ ထဲန့ၣ်ဘၣ်လံ, ဒီးသုးက့တဘ့ၣ်ဘၣ်တဘ့ၣ်န့ၣ် ကဘၣ်အိၣ်ဝဲဒီးတၢ်ဃူတၢ်ဖိး, ပကဘၣ်ဃိထံက့ၤ, KTLA အတၢ်လီၤဖးန့ၣ် လီၤဖးလၢတၢ်ဂ့ၢ်မနုၤ, ဒီးလီၤဖးန့ၣ် အလီၤဖးန့ၣ် ပကိးလၢကၠါဖဲး ပကိးလၢ တမျၢ် ပကိးလၢတၢ်မနုၤမနုၤ, ပဘၣ်ဃိထံက့ၤတၢ်ကဲထီၣ်သးခီၣ်ထံး မ့ၢ်တၢ်ကဲထီၣ်သးခီၣ်ထံး လၢကျဲဒ်လဲၣ်, ဒီးပှၤကညီဖိကဘၣ်လီၤဖးတၢ်ဝဲအံၤန့ၣ်, အလီၤဖးန့ၣ် ဒီး အထီထီၣ်ဘဲတစ့န့ၣ်မ့ၢ် အက့ၤပဲအခံလၢမတၤအိၣ်မတၤအိၣ်, ဒီးမတၤအိၣ်ဃူအီၤ မတၤအိၣ်ဆီၣ်အီၤ, ပကဘၣ်ကွၢ်, ပကဘၣ်ကွၢ်, တမ့ၢ်လၢအပဲအခံလၢ သုးမီၤစိရိၤဘၣ်, ပဲအခံလၢအကမျၢၢ်အိၣ်, ဒီးကမျၢၢ်နာ်က့နာ်န့ၢ်စ့ၢ်ကီးအီၤ, အကမျၢၢ်နာ်က့ပာ်လုၢ်ပာ်ပှ့ၤစ့ၢ်ကီးအီၤ, မ့ၢ်သ့န့ၣ်ကဘၣ်ဖီၣ်လိာ်က့ၤစု ကဘၣ်မၤဃူမၤဖိးက့ၤ, အဃိသတးန့ၣ် ပှၤသးပှၢ်တဲ တၢ်ဘံန့ၣ် ခိၣ်ပၢၢ်က့ၤအီၤ တၢ်ပၢၢ်န့ၣ်ဆၢသၢက့ၤအီၤ, ဒီးပကဘၣ်ဆၢသၢ ပကဘၣ်မၤဃူမၤဖိးက့ၤ, အလီၢ်တအိၣ်လၢပကဘၣ်မဲာ်သူမဲာ်ဂီၤ ကဘၣ်မၤလီၤမူမၤလီၤမၢ်လိာ်သးတဂ့ၤ, မ့ၢ်မၤလီၤမူမၤလီၤမၢ်လိာ်သး မ့ၢ်သံပှၤကညီန့ၣ် မတၤသးခုလဲၣ်, ဒုၣ်ဒါသးခုလီၤ. ခါန့ၣ် ဆၢကတီၢ်ခဲ ပမ့ၢ်တဂဲၤဆၢန့ၣ် ဒုၣ်ဒါန့ၣ် ဒ်ပစံးတ့ၢ် အခီၣ်ထံးမ့ၢ်ကလီၤ, တြဲၤလၢအအိးထီၣ်သးဖးလဲၢ်ကံန့ၣ် လၢခံန့ၣ် အကကတံာ်ဝဲသးလီၤ. အန့ၣ်တၢ်တၢတခါ, တၢ်ခံခါတခါ ကီၤလၤဝါအိၣ်တဂၤ ယတကိးထီၣ်ယၢၤထီၣ်မံၤဘၣ်. အဝဲတဲဒ်လဲၣ်, အဝဲန့ၣ် တၢ်လၢထီၣ်လၢယ့, တၢ်လၢကလုာ်ဂၤထီၣ်လၢယ့န့ၣ်, နမ့ၢ်ထံၣ်အီၤန့ၣ် နတဆိကမိၣ်လၢထီၣ်လၢယ့ဘၣ်. ဒီးတဘျီတခီၣ်မၤသး နတဆိကမိၣ်နီၢ်ဆါဒၣ်လဲာ်လၢပှၤကူၣ်ဘၣ်ကူၣ်သ့ဘၣ်, တၢ်လၢထံဂၤကီၢ်ဂၤထီၣ်လၢယ့န့ၣ်. ဒီးအဝဲတဲဝဲဒ်လဲၣ်, ပှၤကညီအတၢ်ပၢၢ်ဆၢန့ၣ် တဲဒၣ် ဖျါဒ်ကအဲၣ်ထံအဲၣ်ကီၢ်အဲၣ်အပှၤကလုာ်, ဒီးကအဲၣ်ပၢအီၤထံပၢအီၤကီၢ်လီၤ တဲဒၣ်. ဘၣ်ဆၣ်နာ်က့န့ၣ် နကလဲၤဟံးကၠီၤပီၢ်သးလၢသုးမီၤစိရိၤကၠီၤပီၢ်သးတဖျၢၣ်, ဒီးပှၤကညီကၠီၤပီၢ်သးတဖျၢၣ် နတဲာ်ထီၣ်လၢကၠီၤပီၢ်ခိၣ်န့ၣ် တဲဒၣ် တ UN နီတပၤဘၣ် တဲဒၣ်. အဃိသတးန့ၣ် မ့ၢ်လၢကျဲဒ်အံၤန့ၣ် ခါဆူညါန့ၣ် မ့မ့ၢ်ပှၤကညီအကျါန့ၣ် သးတဆဲးအိၣ်လၢၤဘၣ်. ဘၣ်သ့ၣ်သ့ၣ် ပှၤတဲတၢ်တဂၤန့ၣ် ကအိၣ်လၢပှၤကညီကျါလီၤ, ကီၤလၤတဂၤန့ၣ်န့ၣ်. အဃိသတးန့ၣ် ယမ့ၢ်က့ၤကွၢ်ဒီးကီၤလၤဂၤတၢ်တဲဒီး ကီၤလၤဝါတဂၤတၢ်တဲဒီး ပှၤကညီတၢ်ဟူးတၢ်ဂဲၤန့ၣ် အသးလိၤလိာ်သး. အဃိသတးမ့ၢ်လိၤလိာ်အသးသပှၢ်ကတၢၢ်န့ၣ် ယထံၣ်ဘၣ်လၢထံကီၢ်လၢအပူၤန့ၣ် အဒ်သိးလီၤပှၤသးပှၢ်တဲ ကီၢ်က့သရ့ဆီမံၤဘၣ်တ့ၢ်နဂဲၤပျုၢ်နာ်က့လီၤတလ့ဘၣ်. ဘၣ်မနုၤလဲၣ် ပှၤကညီတဂၤလၢအလီၤကလ့န့ၣ် တၢ အထံဖိကီၢ်ဖိနာ်န့ၢ်အီၤန့ၣ် ကဘၣ်နာ်န့ၢ်အထံဖိကီၢ်ဖိ, အသုးမုၢ်သံၣ်ဘိနာ်န့ၢ်အီၤန့ၣ် ကဘၣ်နာ်န့ၢ်အသုးမုၢ်သံၣ်ဘိ, အသုးမုၢ်သံၣ်ဘိပာ်လုၢ်ပာ်ပှ့ၤန့ၣ် ကဘၣ်ပာ်လုၢ်ပာ်ပှ့ၤအသုးမုၢ်သံၣ်ဘိ, ဒီးထံဖိကီၢ်ဖိပာ်လုၢ်ပာ်ပှ့ၤန့ၣ် ကဘၣ်ပာ်လုၢ်ပာ်ပှ့ၤအထံဖိကီၢ်ဖိ, အန့ၣ်မးဒီး အဝဲန့ၣ်ကကြၢးဒီးတၢ်န့ၢ်သါ, ဒီးခဲအံၤန့ၣ် ပမ့ၢ်က့ၤကွၢ်ထီၣ်လၢယ့လၢလဲၤနုာ်လီၤလၢ ထံလီၢ်ကီၢ်ပူၤလၢခံကပၤလဲၣ် လဲၤဝဲဒၣ်လၢအံၤတပၤလဲၣ်ဒၣ်လၢအံၤတပၤ, လၢပှၤကညီအိၣ်လဲၣ်လၢဒုၣ်ဒါအိၣ်လဲၣ်, ပှၤခံဂၤန့ၣ်ကၠီၤဝဲဒၣ်လၢကၠီၤပီၢ်လီၤ. ပဝဲပှၤကညီန့ၣ် ပလီၢ်ကီၢ်ကီၢ် ပကပၢအီၤထံပၢအီၤကီၢ်, ပကပၢပပှၤဂီၢ်မုၢ်, ဒီးပှၤဝဲအံၤပၢဒၣ်သ့တသ့, ထံဂၤကီၢ်ဂၤလဲၤရံၣ်ကူၣ်ဘျီဃီန့ၣ်, ဆဲးကွၢ်လၢဒဲကဝီၤ ဆဲးကွၢ်လၢဒဲကဝီၤဝံၤန့ၣ် ဆဲးကွၢ်လၢထံလီၢ်ကီၢ်ပူၤ အဃိသတးန့ၣ် ကၠီၤကွၢ်ယၤခီယၤခီန့ၣ်, အဃိအလီၤဂာ်ဒ်ပှၤသးပှၢ်တဲ နီၢ်တခုကဲး ကၠီတခုကဲး ကၠီၤလၢယွဲၢ်ဒီးယွဲၢ်တအဲၣ်, ဒီးခဲအံၤန့ၣ် ထံဖိကီၢ်ဖိတဲဒၣ်တဲလဲၤလူၤ နာ်က့တၢ်တပာ်လုၢ်ပာ်ပှ့ၤထံဖိကီၢ်ဖိဘၣ်. အဃိသတးဒီး အလၢထီၣ်ပှဲၤထီၣ်ဒ်အပူၤကွံာ်ပတဲသုးမီၤစိရိၤတဲန့ၣ် ခွ့ကလ့ပျ့န့ၣ် ဖုၣ်မထါ, ထံဖိကီၢ်ဖိစံးနာ်က့ဟီၣ်ခိၣ်တခုဘၣ်, ထူဖိစံးဟီၣ်ခိၣ်တခုဘၣ်. အဃိသတးန့ၣ် တၢ်လၢယအဲၣ်ဒိးတဲန့ၣ် တၢ်လၢကလုာ်ဂၤန့ၣ် လဲၤမၤကွၢ်တၢ်, လဲၤကွၢ်တၢ်ခဲလၢာ်ခဲဆ့လံ. ပှၤကညီအံၤ လီၢ်ကီထံလီၢ်ကီကီၢ်, ကပၢအီၤထံကပၢကီၢ် ကပၢအပှၤဂီၢ်မုၢ် ပၢဝဲသ့တသ့, ကးထီၣ်လၢတၢ်ဒုးခံဘျီတဘျီလၢ အဲကလံးစိၤ, ပှၤကညီမၤဒုးစၢၤဝဲဒၣ် ကီၤလၤတၢ်န့ၣ် ပှၤကညီန့ၣ် 26 မျးကယၤ, တဲယသးအဂၤန့ၣ် 16 10 ဘျဲၣ်, ပှၤကညီန့ၣ်ကဲ ကီၤလၤသုးန့ၣ် အမျးကယၤအါကတၢၢ် ဘၣ်မနုၤဃိလၢ ထံဂၤကီၢ်ဂၤ ကီၤလၤအဲကလံးတဟ့ၣ်လီၤက့ၤ ကီၤလၤဝါ ကညီတၢ်သဘျ့လၢကညီကၠူလဲၣ်. မ့မ့ၢ်တၢ်အိၣ်သးဒ်သိးတၢ်အိၣ်သးဆၢကတီၢ်ခဲအံၤန့ၣ် ပှၤလၢကဟ့ၣ်လီၤက့ၤ, ပှၤတဂၤလၢကဟ့ၣ်လီၤတၢ်မျၢ်ဘျဲလၢနကၠူပူၤန့ၣ် နကဘၣ်သ့ၣ်ညါတၢ်မျၢ်ဘျဲ, ပှၤကဟ့ၣ်လီၤနၤတၢ်မျၢ်ဘျဲလၢကၠူပူၤဒီး နမ့ၢ်တပာ်အီၤလၢတၢ်မျၢ်ဘျဲဘၣ်န့ၣ်, နမ့ၢ်တသ့ၣ်ညါအလုၢ်အပှ့ၤဘၣ်န့ၣ်, အကတၢၢ်တကကဲထီၣ်လၢတၢ်ကလီကလီအဃိန့ၣ်, တၢ်လၢကလုာ်ဂၤန့ၣ် အကွၢ်တၢ်လီၤတံၢ်လီၤဆဲးလီၤ. တဒ်သိးပဝဲနၢ်ပှၤတၢ်ကွၢ်ဘၣ်. ပဝဲကွၢ်ပှၤတဂၤဒ်ဒိၣ်ဒိၣ်တၢ်ဂ့ၤအကြၢးလၢကီၢ်ခိၣ်ပတီၢ်ဒီးကီၢ်ခိၣ်, ပှၤတဂၤဒိၣ်တၢ်ဂ့ၤအကြၢးလၢ အန့ၣ်ဂၤ သုးဒ့ခိၣ်ပတီၢ်ဒီးသုးဒ့ခိၣ်, ပှၤတဂၤကွၢ်ဒီး အတၢ်စံးတၢ်ကတိၤ တၢ်ပာ်သူၣ်ပာ်သးဂ့ၤ နာ်က့န့ၣ် အတၢ်ပၢတၢ်ဆှၢန့ၣ် ပတကွၢ်ဘၣ်. အဃိသတး ပှၤသးပှၢ်မၤထါအဲၣ်နီၣ်ဂ့ၤနီၣ် ကွၢ်နီၣ်ဝါ ကွၢ်ဒီးအမံဒီးဟး အဲၣ်နီၣ်ဂ့ၤကွၢ်နီၣ်ဘီ ကွၢ်ဒီးအဆၢထၢၣ်ဆ့ၣ်နီၤ, တၢ်လၢကလုာ်ဂၤန့ၣ် ကတီၢ်ထီၣ်ပှၤတဂၤတဂၤန့ၣ် လၢခိၣ်လၢနၢ်န့ၣ် ကွၢ်ဝဲအယံာ်က့ ကွၢ်ဝဲအတၢ်ပာ်သူၣ်ပာ်သး ကွၢ်ဝဲအတၢ်ပၢတၢ်ဆှၢခဲလၢာ်လီၤ. အဃိသတးန့ၣ် ပဝဲပှၤကညီဖိအံၤန့ၣ် ပတၢ်တီၢ်ထီၣ်လိာ်သးမ့ၢ်ဂ့ၤ ပတၢ်ပာ်သူၣ်ပာ်သးလၢ ပကကြၢးဒီးထံဒီးကီၢ်မ့ၢ်ဂ့ၤန့ၣ် ပပာ်လုၢ်ပာ်ပှ့ၤလိာ်သးအိၣ်က့ၤဧါ, ပနာ်န့ၢ်လိာ်သးအိၣ်က့ၤဧါ, ပယူၢ်ထီၣ်ထီလိာ်သးပက့ၤဧါ. အဃိသတး ပဝဲပှၤကညီအံၤ ပကကြၢးဒီးထံဒီးကီၢ်န့ၣ် နမ့ၢ်က့ၤကွၢ်တဂၤဒီးတဂၤဒၣ် အိၣ်ထဲတၢ်န့ၢ်စိန့ၢ်ကမီၤ, တၢ်ပာ်ဒိၣ်သး တၢ်ပာ်ဒိၣ်လိာ်သးမ့ၢ်ဂ့ၤ, တၢ်ထံၣ်ဒိၣ်လိာ်သးမ့ၢ်ဂ့ၤ, တၢ်နာ်န့ၢ်လိာ်သးမ့ၢ်ဂ့ၤ, တၢ်တနာ်န့ၢ်ပှၤဂၤ တၢ်တသ့ဟ့ၣ်စိဟ့ၣ်ကမီၤလိာ်သးဘၣ်. နဟဲ ပမ့ၢ်က့ၤကွၢ်လၢပဟဲအိၣ်လၢထံကီၢ်ဝဲန့ၣ် ပှၤပျုၢ်ဒၣ်လဲာ် အိၣ်ဒီးအခွဲးအယာ်လၢပှဲၤ နမၤဟူးနါစိၤမးတဘူၣ်ဘၣ်. အဃိသတးန့ၣ် ပကဲထီၣ် ပမ့ၢ် ပကဲထီၣ်ထံဖိကီၢ်ဖိ ဒ်သိးအပူၤကွံာ်တဘျီယတဲလံ, ပဟံၣ်မဲာ်ညါ ပအိၣ်ပလီၢ်အလဲအဖီ, ပတမ့ၢ်ဟံၣ်တဟံၣ်အခွဲးလၢပှၤဟဲဂုာ်အကါခံဘၣ်န့ၣ်, ပမ့ၢ်ဟဲဂုာ်အကါခံ ပစံၣ်လီၤပှၤဃါအီၤန့ၣ် အမၤပှၤမနုၤမးတဘၣ်ဘၣ်. ဘၣ်မနုၤလဲၣ် ပအိၣ်ဒီးတၢ်ခွဲးတၢ်ယာ်လၢပဟံၣ်ဒီတဖျၢၣ်အကရၢၢ်ပူၤ, ဘၣ်မနုၤလဲၣ် ဟံၣ်ဃီန့ၣ် ဘၣ်တၢ်လီၢ်အခိကီၢ်လၢပဒိၣ်ပှၤ, တၢ်ကီတၢ်ခဲမ့ၢ်အိၣ်ဒီးန့ၣ် ပဒိၣ်ပှၤကဘၣ်ဟံးမူဒါ စံၣ်တလီၢ် ဟီၣ်ခိၣ်တလီၢ်ပပှ့ၤအီၤ ပလီၢ်အခိကီၢ်လၢပဒိၣ်တလါဘျီတလါဘျီ မ့မ့ၢ်တနံၣ်တဘျီ, ပကဟဲမၤပတၢ်န့ၣ် ပကိးပလံး မ့ၢ်တဲအါတၢ်ပလံးက့ၤကၠီ ဘၣ်မနုၤလဲၣ် အခိၣ်ကီၢ်ပဟံၣ်လၢပဒိၣ် တၢ်ခဲလၢာ်ခဲဆ့န့ၣ် ပဒိၣ်ကဘၣ်ဂ့ၤကီး ပမ့ၢ်တဟံးအခိၣ်ကီၢ်လၢပဒိၣ်န့ၣ် တၢ်မ့ၢ်ကဲထီၣ်သးတခါခါန့ၣ် ပဒိၣ်ဟံးမူဒါတသ့ဘၣ်. တၢ်ဂ့ၢ်ကီလၢပဂီၢ်တအိၣ်ဘၣ်. တၢ်ဂ့ၢ်ကီကအိၣ်ပဂီၢ်န့ၣ် ဟီၣ်ခိၣ်ဝဲန့ၣ်ဘၣ်ဟံးအခိၣ်ကီၢ်လၢပဒိၣ်ပှၤ ဒီးတၢ်ကီတၢ်ခဲတၢ်မ့ၢ်ဟဲမၤပှၤလၢတဘၣ်ဘျီးဘၣ်ဒါဒီးပဒိၣ်ပှၤဟံးန့ၢ်မူဒါ ဒ်န့ၣ်အသိး တၢ်လၢပဒိၣ်ပှၤမ့ၢ်ပခိၣ်ပနၢ်မ့ၢ်ဂ့ၤန့ၣ် အဝဲတၢ်ဂ့ၢ်ကီကဘၣ်အိၣ်လၢအထံဖိကီၢ်ဖိအဂီၢ် တၢ်ဂ့ၢ်ကီကဘၣ်အိၣ်လၢ အသုးမုၢ်သံၣ်ဘိအဂီၢ် အခိၣ်နၢ်အဂီၢ် လၢတၢ်ဖီခိၣ်သ့ၣ်တဖၣ်လၢတပတီၢ်ပတီၢ်အဂီၢ်ဒၣ်ဝဲ. အဃိသတးန့ၣ် တၢ်လၢယအဲၣ်ဒိးတဲလၢတဟါအံၤန့ၣ် ကြၢးဆိကမိၣ်က့ၤပှၤကညီဖိဘၣ်လံ. အအံၤန့ၣ် ပနၢ်ဟူလၢ ပှၤကမၤလီၤမၢ်ဝဲ KTLA, ပှၤကမၤလီၤမၢ် KTLA န့ၣ် မ့မ့ၢ်ဂီၢ်လၢဒုၣ်ဒါဒီးနမၤလီၤမၢ်ဒီး ပသးမုာ်ယၤ တၢ် KTLA ပှၤကညီ ပှၤကညီဒီး ပှၤကညီဒီးဘၣ်မၤကညီတၢ်မၤ, ပမ့ၢ်တဲလၢ KTLA ထီၣ်ဆံးဒီးမ့ၢ်ထီၣ်ဆံးလၢကျဲဘျဲၣ် ပဘၣ်ဃိထံက့ၤ ပဘၣ်ဃိထံက့ၤ, ပဘၣ်ဃိထံဒီးပဘၣ်မၤဘၣ်က့ၤ ပမ့ၢ်မ့ၢ်ခိၣ်နၢ်လၢအဂ့ၤ ပသးလီကီတၢ်မုာ်တၢ်ခုၣ် လီကီတၢ်ခွဲးတၢ်ယာ်န့ၣ် ပမ့ၢ်တဂဲၤဆၢထၢၣ်ဆိဘၣ်န့ၣ် ပပှၤကလုာ်အံၤခါဆူညါန့ၣ် ကျဲလၢအအိးထီၣ်တြဲၤလၢအအိးထီၣ်အံၤ ကပ့းတံာ်ကဒါက့ၤအသးလီၤ. ဘူးထီၣ်ဘူးထီၣ်လၢကပ့းတံာ်ကဒါက့ၤအသးလံ. မ့ၢ်တၢ်မံၤမံၤန့ၣ် အိးထီၣ်သးဖးလဲၢ်ခဲန့ၣ် အံၤလီၤ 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 အံၤလီၤလီၤန့ၣ် ယံာ်ယံာ် ကပ့းဂၤလီၤ. မ့ၢ်ပ့းဂၤဘျီန့ၣ် ယတဲနၤ တမ့ၢ်တၢ်ညီလၢပှၤကညီဖိအဂီၢ်ဘၣ်. ပမ့ၢ်က့ၤကွၢ်ပသုးရိၣ်မဲခိၣ်ကျၢၢ်ဒီး သုးရိၣ်မဲခိၣ်ကျၢၢ်ခံဖုဘီဒီးတဲဝဲ မ့ၢ်ဘၣ်ဃးတၢ်ရှုံးဒုးတၢ်ဟ့ၣ်တကဲဘၣ်. ဒီးမ့ၢ်လီၤ ပကဲပဖီၣ်တၢ်စုကဝဲၤဒီး ပဘၣ်ဟ့ၣ်ရှုံးလၢပဒုၣ်ပဒါပဟ့ၣ်တကဲဘၣ်. နာ်က့န့ၣ် ဒုၣ်ဒါဂဲၤတၢ်ခဲန့ၣ် တၢ်လၢဒုၣ်ဒါဂဲၤထံရူၢ်ကီၢ်သဲးခဲန့ၣ် ယတဲနၤ အတမ့ၢ်လၢအကခးပှၤကျိတူၢ်တူၢ်တူၢ်ခဲလၢာ်လၢပကဘၣ်သံဘၣ်ဆါတမ့ၢ်ဘၣ်. အဂဲၤပှၤလၢကျဲအဘိဘိ ဘၣ်ဃးလၢအနုပညာ ဘၣ်ဃးလၢ စစ်ရေး လူမှုရေး ဆက်ဆံရေး ပညာရေး ဘာသာရေး တိုက်ခိုက်ရေး ဒီး မၤပှၤလၢကျဲအဘိဘိ ထုးပှၤလၢဟီၣ်ခိၣ်တၢ်စိတၢ်ကမီၤထုး ဒုၣ်ဒါန့ၣ်မၤသံနၤ နသုးလီၤကၠီအိၣ် နသုးတလီၤကၠီအိၣ် တဘၣ်ဆိကမိၣ်ဒုၣ်ဒါန့ၣ် ကဟဲမၤပှၤလၢပသုးလီၤကၠီခဲလၢာ်န့ၣ် ဆိကမိၣ်ပှၤ တမၤပှၤလၢသုးလီၤကၠီခဲလၢာ်ဘၣ်. ဂဲၤပှၤသ့အဘိဘိ ဂဲၤပှၤလၢတၢ်မူၤတၢ်ဘှီး ဂဲၤပှၤလၢတၢ်အဲၣ်ကလုာ်အဲၣ်ကလိ ဂဲၤပှၤလၢ တၢ်ဒုးအ့ၣ်လိာ်ပှၤ ဟံၣ်ဖိဃီဖိကဒဲဒဲ ဒုးအ့ၣ်လိာ်သုးမုၢ်သံၣ်ဘိ ဒုး ကမၣ်ဝဲထံဖိကီၢ်ဖိမဲာ်သၣ် သူဝဲဒၣ်နံၤလၢကျဲအဘိဘိ ပှၤလၢအကဒုးနၤတဂၤန့ၣ် အတဂဲၤနၤတကွဲးဘၣ်. ပှၤလၢနကဘၣ်တြီဆၢဒီးန့ၣ် ဂဲၤနၤလၢကျဲအဘိဘိလီၤ. အဃိသတး ပဘၣ်ကွၢ်ထံက့ၤ ဒုၣ်ဒါဂဲၤပှၤခဲန့ၣ် ပဖုသုးရိၣ်မဲခိၣ်ကျၢၢ်ခံ ပဖုဘီန့ၣ် အကဘၣ်ကွၢ် ဘၣ်ပလီၢ်က့ၤအသးလံ. မ့ၢ်တပလီၢ်က့ၤအသးန့ၣ် မ့ၢ်က့ၤကွၢ်န့ၣ် အန့ၣ် ကဝးနုာ်လီၤလၢဒုၣ်ဒါအဘၢလီၤန့ၣ် အတဆိကမိၣ်လၢသးဝးနုာ်လီၤဒံးဘၣ် ဒွးဝဲန့ၣ် ပသးပှၢ်တဲဒၣ် တၢ် ပသးပှၢ်တဲဒၣ် နဆှါမီၤလၢယူၢ်ဃုထံ နမ့ၢ်တဘၣ်ထုကဘၣ်ဒံး နဘျ့တလံၤညါလၢထံဆှီအံၤတဘျုးနမဲာ်ခံ, တဘၣ်ဆိကမိၣ်လၢနဆှါဒီး နမ့ၢ်တကနၣ်နထံဖိတၢ်ကီၢ်ဖိအတၢ်တဲဒီး တၢ်လၢဒုၣ်ဒါန့ၣ် တဘၣ်ဆိကမိၣ်လၢ အစဲၤခံလၢနဖီခိၣ်တဂ့ၤ, တစဲၤခံနီတဘျီဘၣ် တၢ်လၢဒုၣ်ဒါန့ၣ် နကနိအလီၢ်လံ အိၣ်လၢနဟုၣ်လၢ်လံန့ၣ် နကိးလီၤတံၢ်ဘၢလံန့ၣ် အခီၣ်ဒ့ခွါလၢနပျိၢ်လိၤန့ၣ် အဝဲတဲသးအိၣ်လၢနဖီခိၣ်ဒံးလီၤ တၢ်လၢဒုၣ်ဒါန့ၣ်. အဃိသတးန့ၣ် ဆၢကတီၢ်ခဲအံၤန့ၣ် ပဒုၣ်ပဒါန့ၣ် အဟုးပှၤခဲအံၤန့ၣ် ဖီၣ်ဃာ်ပှၤခိၣ်သ့ၣ်လီၤ. ဒီးတၢ်ဆၢကတီၢ်ခဲအံၤန့ၣ် မ့မ့ၢ်လၢ ထံဖိကီၢ်ဖိန့ၣ် အတပာ်ဝဲ ကယူးစဲးဝဲထဲန့ၣ်ဘၣ် ခဲန့ၣ် တၢ်လၢပဒုၣ်ပဒါန့ၣ် ခဲန့ၣ်အဖီၣ်တံၢ်ဃာ်လၢ ဆီအမိၢ်ပှၢ် ဒုးဃာ်ဝဲအမိၢ်ပှၢ်လၢသုးအဖိကီၢ်နာ်က့န့ၣ် ဘဲၣ်ဒီးမးတခဲဝဲဘၣ်. သုးမီၤစိရိၤန့ၣ်ခဲန့ၣ် ပဘၣ်ပျံၤလၢအဒုးဃာ် ဆီမိၢ်ပှၢ်ခဲန့ၣ် တၢ်လၢဆီမိၢ်ပှၢ်န့ၣ် ဒုးဃာ်ဘျီန့ၣ်အဖိပံလီၤ. တၢ်လၢဆီန့ၣ်နဖီၣ်တၢၢ်န့ၣ် အမိၢ်ပှၢ်လၢသုးန့ၣ်အဖိပံလီၤ. အမိၢ်ပှၢ်မ့ၢ်စံၣ်ထီၣ်လၢချၢ လၢသုးအချၢန့ၣ် အဖိကလုၢ်ဘှံးလီၤ. ခဲခီဖျိလၢဆီမိၢ်ပှၢ်ဘၣ်တၢ်ဒုးဃာ်အဂီၢ်န့ၣ် နကနၣ်လၢ media န့ၣ် ဆီဖိပံကယၤ နၣ်လၢ social media န့ၣ် YouTube ဝဲဒၣ်သီသီ Facebook ဝဲဒၣ်သီသီ သီမျိုးမျိုး ခီဖျိလၢဆီမိၢ်ပှၢ်တၢ်ဒုးဃာ်အီၤ တၢ်ဒုးဃာ်အဃိသတးန့ၣ် ဆီဖိပံ နမ့ၢ်တအဲၣ်ဒိးလၢဆီဖိကလုၢ်သီၣ်လၢၤဘၣ်န့ၣ် ဆီမိၢ်ပှၢ်မ့ၢ်စံၣ်ထီၣ်လၢသုးအချၢန့ၣ် ယတဲနၤ ဆီဖိန့ၣ်အကလုၢ်တသီၣ်လၢၤဘၣ်. ဘၣ်မနုၤလဲၣ် စံၣ်ပီၣ်ထီၣ်မိၢ်ပှၢ်ခံဘျီန့ၣ်အကလုၢ်တသီၣ်လၢၤဘၣ်. ခီဖျိအပံခဲန့ၣ် ခီဖျိတၢ်ဒုးဃာ်အဖိ တၢ်ဒုးဃာ်အမိၢ်ပှၢ် အဃိန့ၣ် ပဘၣ်ကွၢ်ထံ ဒီပုၢ်ဒီဝဲၢ်ဧၢ ယအဲၣ်ဒိးတဲ ပ ပသုးရိၣ်မဲခိၣ်ကျၢၢ်ခံဖုဘီဧၢ, ဆၢကတီၢ်ဂ့ၤလၢနဂီၢ်လီၤ. ကီၢ်လၤဝါတၢ်ကတိၤလၢ ထါဝံၤဖျိးနိမဲ, တၢ်လၢထံထီၣ်ထံလီၤန့ၣ် တခီပှၤကညီဘၣ်. အဃိသတးန့ၣ် ပဘၣ်ခီ ပကဘၣ်လူၤတၢ်ဆၢကတီၢ်လီၤ, တၢ်ဆၢကတီၢ်တလူၤပှၤဘၣ်. အဃိသတးန့ၣ် ယဆၢမုၢ်လၢ်လၢ နကထိၣ်သတြီဒီးနစုနၢလံ, နကထိၣ်သတြီဒီးနစုနၢ ဆၢကတီၢ်ဖဲလဲၣ်. အဃိသတးန့ၣ် ပမ့ၢ်က့ၤကွၢ်အံၤ တၢ်အ့ၣ်လိာ်ဆိးက့လၢသုးက့လွံၢ်ပၤန့ၣ် သုးက့ကိးဘ့ၣ်ဒဲးန့ၣ်မ့ၢ်ဒၣ် ကညီဖိသုးက့လီၤ. သုးက့တၢ သုးက့ခံ သုးက့သၢ သုးက့လွံၢ် သုးက့ယဲၢ်န့ၣ်မ့ၢ်ဒၣ်ကညီသုးက့လီၤ. ပဆၢကတီၢ်ခဲအံၤန့ၣ် ပမိၢ်ပှၢ်န့ၣ် တၢ်ဒုးဃာ်အီၤလံ. ဘၣ်မနုၤအဃိ ဆီမိၢ်ပှၢ်တၢ်ဒုးဃာ်အဃိန့ၣ် ဆီဖိပံလီၤ. ဆီဖိပံအဃိန့ၣ် ပဘၣ်ပလီၢ်သးလီၤ. ပမ့ၢ်တပလီၢ်သး ပမ့ၢ်ဆိကမိၣ်လၢ ဆီဖိပံနါစိၤလီၤဒီး ယံာ်ယံာ်ဒ်န့ၣ် ယတဲနၤ ဒ်သိးလၢပှၤသးပှၢ်တဲ တၢ်ကအီၣ်နၤအဝဲၢ် တၢ်ကအီနၤဝဲၢ် တၢ်ကံၣ်လၢအသိအဝဲၢ် တၢ်ကံၣ်လၢအဂီၢ်ဝဲၢ်န့ၣ် တၢ်မ့ၢ်တကဒိကနၣ်လၢခံကတၢၢ်န့ၣ် ပဒုၣ်ပဒါအံၤန့ၣ် တညီလၢပဝဲကညီဖိအဂီၢ်လၢၤဘၣ်, ကျဲကအံၣ်လီၤဝဲလၢကညီအဂီၢ်ကွ့ၢ်ကွ့ၢ်လီၤ. ဆၢကတီၢ်ဂ့ၤဟဲဒီးဘၣ်ဟုၣ်ဂုာ်ဟံးန့ၢ်လီၤ. ပဝဲနာ်က့ ပကဲအီၤကမျၢၢ်တဂၤန့ၣ် ပတဲဘၣ်ပမိၢ်ပပၢ်န့ၣ် ပထိၣ်သတြီ ပကလုၢ်သ့ဒၣ်လၢဆၢကတီၢ်အိၣ်ဒံးလီၤ. ဖုတကဲၢ်န့ၣ်ဟီၣ်ဘၣ် အဒဲၣ်န့ၣ်ဟီၣ်ဘၣ်လၢသးသမူလီၤ. သးသမူတအိၣ်လီၤ ပဟီၣ်နာ်က့တနၢ်ဟူလၢၤဝဲဘၣ်. အဃိပအဲၣ်ဒိးတဲပခိၣ်ပနၢ် ပမိၢ်ပၢ်တနီၤလၢ ကၠီၣ်ဒီးမဲာ်ကၠီၣ်ဒီးနါဘၣ်ကီးလံ, မ့ၢ်လီကီကီၢ်နီၢ်ကီၢ်ဧါ, လီကီတၢ်သဘျ့နီၢ်ကီၢ်ဧါ. တၢ်သဘျ့ဒ်နခီလၢအတုၤအိၣ်နၤဒီး တုၤအိၣ်နၤလံ. နမ့ၢ်တဆိကမိၣ်လၢအတုၤအိၣ်နၤဒံးဘၣ်ဒီး နမ့ၢ်ဂုာ်ထံၣ်လီၤဒံးခံဒီး မၤတၢ်ယၤတ့ယၤတ့ စံာ်ခီထွဲခီစံာ်ခီထွဲလီၤဒီး နလဲၤတၢ်တတုၤဘၣ်. အဃိနလဲၤတၢ်ကတုၤအဂီၢ်န့ၣ် ကၠီၣ်ထီၣ်မဲာ်ဘၣ်လံ. ယအဲၣ်ဒိးတဲပသုးရိၣ်မဲခိၣ်ကျၢၢ်ခံဖုဘီန့ၣ် နထံဖိကီၢ်ဖိနာ်န့ၢ်နၤ, နသုးမုၢ်သံၣ်ဘိနာ်န့ၢ်နၤ, ဒီး ကၠီၣ်ထီၣ်နမဲာ်အိးထီၣ်နခိၣ်ဘၣ်လံ. နမၤဒ်အဂ့ၤကတၢၢ်လံ, နတမၤဒ်မ့ၢ်ဘၣ်, နမၤအဂ့ၤကတၢၢ်လံ. တၢ်ပာ်လုၢ်ပာ်ပှ့ၤနၤ နထံဖိကီၢ်ဖိလီၤ. တၢ်ဟ့ၣ်သရူးဟ့ၣ်သရၢနၤ နထံဖိကီၢ်ဖိလီၤ. ဒီးတၢ်ဟ့ၣ်စိဟ့ၣ်ကမီၤနၤ နသုးမုၢ်သံၣ်ဘိလီၤ. ပှၤသးပှၢ်တၢ်ကတိၤဒီး တၢ်လၢဆါပၠးပာ်မးဒီးခိၣ်ဖၢၣ်ဝါကလီၤ. ထဲခိၣ်ဖၢၣ်တဘ့ၣ်ဒီးဆါပၠးမ့ၢ်တပာ်ဘၣ်ဒီးဝါတန့ၢ်ဘၣ်. အဃိသတးန့ၣ်ဒီး ပထံဖိကီၢ်ဖိအိၣ်မးဒီး ပကပၢတၢ်ပြးတၢ်ကသ့လီၤ. ပထံဖိကီၢ်ဖိမ့ၢ်တအိၣ်ဘၣ်ဒီး ပသးကလဲၤပၢ လဲၤပၢလဲၤပြးမတၤလဲၣ်. ပှၤကိးပှၤလၢသုးခိၣ်န့ၣ်မ့ၢ်ဒၣ်လၢထံဖိကီၢ်ဖိ ပခိၣ်ပနၢ်လၢ ပသုးမုၢ်သံၣ်ဘိသ့ၣ်တဖၣ်ဟ့ၣ်လၤဟ့ၣ်ပှၤကိးပှၤလၢပကစၢ်ကိးလီၤသးသုးခိၣ်သုးခိၣ်ဒီး ယဆိကမိၣ်ပှၤကိးလီၤသးဒ်န့ၣ်တအိၣ်ဘၣ်သၢ. အဃိန့ၣ် ကြၢးဆိကမိၣ်ဘၣ်လံ. ယအဲၣ်ဒိးတဲ ပသုးရိၣ်မဲခိၣ်ကျၢၢ်ခံဖုဘီ ဆၢကတီၢ်ဘၣ်လံ. နမၤအဂ့ၤကတၢၢ်လံ. ဒီးမၤဒ်အဂ့ၤကတၢၢ် နထံဖိကီၢ်ဖိကဟ့ၣ်လၤဟ့ၣ်ပှီၤနၤ, ဒီး နထံဖိကီၢ်ဖိကယူၢ်ထီၣ်ထီနၤ, နသုးမုၢ်သံၣ်ဘိကယူၢ်ထီၣ်ထီနၤ, ဒီးတၢ်ဘၣ်တ့နၤလီၤနၤလၢတၢ်အံးထွဲကွၢ်ထွဲနသးသမူနၤကယူၢ်ထီၣ်ထီနၤ, အန့ၣ်မးဒီးနကတုၤဖီတၢၣ်, မ့မ့ၢ်လၢတၢ်အိၣ်သးဒ်သိးဆၢကတီၢ်ခဲအံၤသုးက့တဘ့ၣ်ဘၣ်တဘ့ၣ်တၢ်တဖီၣ်လိာ်ဆံးဒ့ဒီး ကလုၢ်တသီၣ်ထါတသီၣ်ဒီး အဃိသတးန့ၣ် တမ့ၢ်တၢ်ညီလၢပှၤကညီဖိအဂီၢ်ဘၣ်. အဃိသတးန့ၣ် ပဝဲခဲအံၤန့ၣ် တၢ်ပူၤဂ့ၤတၢ်ချၢန့ၣ် ပပာ်နၤလၢသုးရိၣ်မဲခိၣ်ကျၢၢ်လီၤ. ပတပာ်နၤလၢ သုးရိၣ်မဲခိၣ်ကျၢၢ်ခံဘၣ်. အဃိသတးမ့ၢ်ဘၣ်ကွၢ်န့ၣ် ထံဖိကီၢ်ဖိန့ၣ် ပမ့ၢ်အိၣ်တဘျီပတဲလိာ်သးလၢကီၢ်ပူၤကီၢ်ချၢန့ၣ် ပှၤအါဂၤန့ၣ်ဘၣ်သးလၢသုးရိၣ်မဲခိၣ်ကျၢၢ်န့ၣ် မ့ၢ်ဒၣ် ပဖုဘီလီၤ. ပဘၣ်သူၣ်ဘၣ်သးဝဲကိးဂၤဒဲးလီၤလၢတၢ်ပူၤတၢ်ချၢ. အဃိသတးန့ၣ်ဒီး ဆၢကတီၢ်ဘၣ်လံ ဒ်သိးယတဲထါမ့ၢ်ကန့ၣ်လီၤ. ဒီးထိၣ်က့ၤအီၤဘုလၢကနၢ, ဒီးယၤဘုလၢကနၢ, ထုဂံၢ်ဂုာ်ထုနံၣ်လဲၣ်, ထုဒဲးဘီထုနံၣ်လဲၣ်, နီၣ်ဂံၢ်ထိၣ်သတြီစုနၢ, ထိၣ်က့ၤအီၤဘုဒီးလၢၤဘၣ်, ပလိၣ်ဘၣ်လၢနထိၣ်သတြီနစုနၢလံ. ဒီး အဝဲန့ၣ်ဒီး တၢ်ခဲလၢာ်ကကဲထီၣ်လီၤ. နမ့ၢ်တထိၣ်သတြီဘၣ်ဒီး နမ့ၢ်ခီလီၤတၢ်အိၣ်သးကါအံၤဒီးတညီဘၣ်နီၤ. ပှၤအါဂၤဆၢနၢ်ဟူနကလုၢ်, ပှၤအါဂၤဆၢထံၣ်ဘၣ်နတၢ်ကလုၢ်ကလီၤလၢ သုးက့တဘ့ၣ်တဘ့ၣ်အဖီခိၣ်, နာ်က့နကဲထီၣ်သုးရိၣ်မဲခိၣ်ကျၢၢ်ခံတဂၤန့ၣ် နမ့ၢ်ပှၤလၢအအိၣ်ဒီးတၢ်စိတၢ်ကမီၤဖးဒိၣ်လီၤ. လၢနပှၤကလုာ်အဖီခိၣ်မ့ၢ်ဂ့ၤ, လၢနဒုၣ်ဒါအဖီခိၣ်မ့ၢ်ဂ့ၤ, နတၢ်ခွဲးတၢ်ယာ်အိၣ်လၢလၢပှဲၤပှဲၤလီၤ. အဃိသတးန့ၣ် ယဆၢနၢ်ဟူ တမ့ၢ်ထဲယၤတဂၤဘၣ်, ပှၤအါဂၤဆၢနၢ်ဟူ, ပှၤအါဂၤဆၢထံၣ်လၢ နကဟ့ၣ်ထီၣ်နကလုၢ်လံ. ပှၤတနီၤနီၤအဲၣ်ဒိးတဲဝဲ တဲဝဲတဘူၣ်ဘၣ်. အဝဲန့ၣ် ယဲဒၣ် ခီဖျိလၢယကွံာ်ထီၣ်လၢသုးက့တဘ့ၣ်ဃီဒီးနၤ, ဒီးယမ့တမ့ၢ်ဘၣ်ဆၣ်နာ်က့ ပှၤကူၣ်ဘၣ်ကူၣ်သ့ဘၣ်န့ၣ်ဒီး ယကွၢ်ကလံ ပဒုၣ်ပဒါအံၤ အတၢ်မၤအံၤ နမ့ၢ်ဆိကမိၣ်ဖှံဖှံဖိတမ့ၢ်တၢ်ဖှံဖှံဖိဘၣ်. ဒုၣ်ဒါတၢ်မၤအံၤန့ၣ် အတၢ်ကူၣ်ဝဲန့ၣ် ဒ်ပတဲမုၢ်ကလီၤ, ဒုၣ်ဒါန့ၣ် တမ့ၢ်လၢအခးပှၤလၢကျိကသွဲၣ်ကိးဘိဒီးပသွံၣ်ကလီၤလူတမ့ၢ်ဘၣ်. အမၤနၤလၢနသွံၣ်တလီၤလူဘၣ်, မၤဝဲသ့ခဲလၢာ်လီၤ. အဃိသတးန့ၣ် ပှၤသးပှၢ်တဲတၢ်လၢတၢ်ဝ့ခုၣ်န့ၣ် ပိာ်ဖးန့ၣ် ပှၤကစၢ်သံလီၤ. အမၤတၢ်န့ၣ် ဒ်သိးတၢ်ဝ့ခုၣ်လီၤ ဒုၣ်ဒါန့ၣ်. အဃိသတးန့ၣ် တၢ်လၢယအဲၣ်ဒိးတဲ ဘၣ်လံ ထိၣ်သတြီၤနီၢ်ကလုၢ်, နထံဖိကီၢ်ဖိဆၢနၢ်ဟူဝဲ, နသုးမုၢ်သံၣ်ဘိဆၢနၢ်ဟူဝဲ, နသုးမုၢ်သံၣ်ဘိတနီၤလၢတဲဘၣ်တကိးတၢ်ဒီးပှၤလၢတၢ်အအိၣ်လၢတၢ်မဲာ်ညါန့ၣ်, တနီၤနီၤန့ၣ်တဲသးဖိသးမါတကဲတကိးသးကက့ၤမး သးက့ၤတသ့ဘၣ်. လၢန့ၣ်သးဖိသးမါတဲကျၢၤသးလၢဖိမၤတကဲလံၤမၤတကဲန့ၣ်, ခီဖျိလၢတၢ်အဲၣ်ဘၣ်ခိၣ်နၢ်, တၢ်အဲၣ်ဘၣ်ထံဖိကီၢ်ဖိ, တၢ်အဲၣ်ဘၣ်ကမျၢၢ်, တၢ်ကလုၢ်လီၤလၢကဘၣ်လဲၤဒီးဘၣ်မၤဒီး, ဘၣ်အိၣ်ကၠီၤကၠူဒီးဟံၣ်ဖိဃီဖိ, ကဲဧါတကဲဧါ ဟံၣ်ဖိဃီဖိမၤကဲတကဲနာ်က့ဒီး, နကဘၣ်အိၣ်သးမံလၢတၢ်မဲာ်ညါ နဘၣ်ပုၢ်ဃဲမုၢ်ဝၤကလံၤ, အီၣ်မ့ၤဒီးအံသၣ်ဘၣ်အီၣ်ဒီးဃဲထံပကၠီၤ, ဖိမါဟါန့ၣ်အိၣ်လၢလီၢ်ခံကအုကကွါလၢတကဲတကိးဘၣ်, ဟဲက့ၤကွၢ်တသ့ဘၣ်. အဃိသတးန့ၣ်ဒီး နထံဖိကီၢ်ဖိမ့ၢ်ဂ့ၤ နသုးမုၢ်သံၣ်ဘိန့ၣ် ဘၣ်တူၢ်ဘၣ်ကီၤ, ဒီးပာ်ဂံၢ်ပာ်ဘါနၤ, ဟံၣ်စိဟံၣ်ကမီၤနၤ, ဒီးပာ်လုၢ်ပာ်ပှ့ၤနၤ, လၢနတၢ်ကလုၢ်ဖီခိၣ်လၢတၢ်ခွဲးတၢ်ယာ်ဖီခိၣ်န့ၣ် မၤဝဲအဂ့ၤကတၢၢ်လံ. နာ်က့ပဝဲပအဲၣ်ဒိးလၢ ဒ်နမ့ၢ်မိၢ်မ့ၢ်ပၢ်တဂၤန့ၣ် တလိၣ်လၢနလဲၤလၢနကစၢ်ဘၣ်. အလၢတၢ်လၢပှၤကူၣ်ဘၣ်ကူၣ်သ့န့ၣ် တမၤသံတၢ်လၢအစုဘၣ်, မၤသံတၢ်လၢတၢ်ကလုၢ်လီၤ. လၢမံၤဖိတဖျၢၣ်စဲလီၤသးန့ၣ် ပှၤဝဲန့ၣ်ကိးဘၣ်တဲာ်ဒီးတဲာ်လီၤ. မ့ၢ်စဲလီၤပှၤဝဲန့ၣ် ကဘၣ်ထူၣ်ဖျဲးန့ၣ်ထူၣ်ဖျဲးလီၤ. ခီဖျိပှၤအိၣ်လၢတၢ်စိတၢ်ကမီၤန့ၣ်, အဃိသတးန့ၣ် နဲနအိၣ်ဒီးတၢ်စိတၢ်ကမီၤ ဘၣ်တၢ်ဟံၣ်စိဟံၣ်ကမီၤနၤလၢနသုးမုၢ်သံၣ်ဘိ နထံဖိကီၢ်ဖိလံ. ထိၣ်သတြီၤနီၢ်ကလုၢ်ဘၣ်လံ. သုးက့ကိးဘ့ၣ်ဒီး သးကဘၣ်လီၤပလိာ်, ကဘၣ်ထံၣ်သကွံာ်ဝဲဒၣ်လၢ ဒုၣ်ဒါန့ၣ်မ့ၢ်ဒၣ်ဒုၣ်ဒါလီၤ. တဘၣ်ဒုးကဲအီၤလၢတံၤသကိးတဂ့ၤ. အဃိန့ၣ် တၢ်လီၤပှီၢ်န့ၣ်, တၢ်လီၤပှီၢ်န့ၣ် တမ့ၢ်လၢတၢ်ကဟးဂီၤအဂီၢ်, တၢ်လီၤပှီၢ်န့ၣ် တၢ်ကဂ့ၤထီၣ်အဂီၢ်, တၢ်ဃးလီၤန့ၣ် ကဘၣ် ဒ်ပစံးတ့ၢ်အသိး သ့ၣ်တခိၣ်တုၤလၢအကၢ်ဘျီန့ၣ် အဒၢထီၣ်ဘျီန့ၣ်ဂ့ၤန့ၢ်အလီၢ်, တၢ်ချံတဖျၢၣ် မံဘီအုၣ်သံလီၤတဲာ်ဘျီန့ၣ် မဲထီၣ်ဘျီန့ၣ် ကဲထီၣ်ထိၣ်မိၢ်ပှၢ်ဂ့ၤန့ၢ်အလီၢ်. ဒ်န့ၣ်အသိး ပဆၢမုၢ်လၢ်လၢ နကထိၣ်သတြီၤနကလုၢ်, တၢ်လၢတဂ့ၤသ့ၣ်တဖၣ် ညိကွံာ်ဒီးဟဲက့ၤသကိး မၤဃူမၤဖိးက့ၤ, ဒီးသုတဘၣ်အိၣ်လၢတၢ်ဒူၣ်တၢ်ဆၢတဂ့ၤ. ပဝဲထံဖိကီၢ်ဖိ ပဆၢမုၢ်လၢ် ပဆၢနၢ်ဟူ ပဆၢထံၣ်ဘၣ် သပှၢ်ကတၢၢ်လၢပပှၤကလုာ် ကအိၣ်ဂ့ၤဒီးတၢ်ဃူတၢ်ဖိး, ကအိၣ်ဂ့ၤဒီးတၢ်မၤနၢၤ, ကအိၣ်ဂ့ၤဒီးတၢ်သဘျ့, ဒ်မၤလၤကပီၤဘၣ် တၢ်ပၢၢ်ဆၢအမုၢ်နံၤအသိး ပကဆၢ, ပမ့ၢ်တသံဒီး ပဆၢမၤလၤကပီၤဘၣ်စ့ၢ်ကီး ပတၢ်သဘျ့အမုၢ်နံၤ ဆူၣ်ဆူၣ်ဘှဲၣ်ဘှဲၣ် သညူးသပှၢ် ဃုာ်ဒီးပှၤလၢတၢ်ပူၤတၢ်ချၢခဲလၢာ်န့ၣ် မ့ၢ်ပတၢ်ဆၢမုၢ်လၢ်, မ့ၢ်ပတၢ်ဆၢထံၣ်ဘၣ်, မ့ၢ်ပတၢ်ဆၢနၢ်ဟူဘၣ်သပှၢ်ကတၢၢ်, ဒီးနပှၤကလုာ်ဆၢသူနီၢ်ကီၢ်အသးနီၢ်နီၢ်လၢတၢ်သဘျ့, အဃိသတးန့ၣ်ဒီး ဂဲၤလံကွၢ်ထံ, ကနၣ်လၢနၢ် ကွၢ်လၢမဲာ် ဆိကမိၣ်လၢသး, အဃိသတးန့ၣ်ဒီး အဃိသတးန့ၣ် အဆၢကတီၢ်ဘၣ်လံ, ဂဲၤဆၢထၢၣ်, ထိၣ်သတြီၤနကလုၢ် နထံဖိကီၢ်ဖိနာ်န့ၢ်နၤ, အဃိသတးန့ၣ်ဒီး ပှၤတနီၤနီၤဒ်အဲၣ်ဒိးတဲဝဲ, ပှၤတဲဒၣ်ယၤဘျုးဂၤတဲ, သးအဲၣ်ဒိးတဲဖုဘီ သးတဲတဘူၣ်ဘၣ်, ဘၣ်ယိၣ်လၢသးမ့ၢ်က့ၤဃ့ၢ်က့ၤဟးကမၤသံသး, ယတဲတၢ်လၢဖုဘီန့ၣ် တၢ်ပာ်သးတအိၣ်ကန့ၣ်ဘၣ်. ဖုဘီန့ၣ် အဝဲဟ့ၣ်တၢ်ခွဲးတၢ်ယာ်လၢထံဖိကီၢ်ဖိကဘၣ်တဲတၢ်န့ၣ် ဘၣ်တဲဟီ, တဘၣ်န့ၣ်တဲ, သးတၢ်ဂံၢ်စၢ်ဘါစၢ်မ့ၢ်အိၣ်န့ၣ်တဲ, ပဝဲခဲအံၤပတတဲလၢအတၢ်ဂံၢ်စၢ်ဘါစၢ်ဘၣ်, နာ်က့တခါလၢပအဲၣ်ဒိးတဲလၢထိၣ်သတြီၤဒီးကလုၢ်, ဒ်အမ့ၢ်ပှၤတဂၤလၢ အအိၣ်ဒီးအစိကမီၤ, လၢအထံဖိကီၢ်ဖိဟံၣ်စိဟံၣ်ကမီၤ, အသုးမုၢ်သံၣ်ဘိဟံၣ်စိဟံၣ်ကမီၤ, အပှၤကလုာ်ဟံၣ်စိဟံၣ်ကမီၤ, အဃိသတးန့ၣ် ပလီၢ်ကီလၢထိၣ်သတြီၤကလုၢ် မၤဃူမၤဖိးက့ၤ, သုးမုၢ်ဒိၣ်ကိးဖုဒဲးန့ၣ် ကဘၣ်လဲၤလၢ တၢ်မုၢ်လၢ်တၢ်ကွၢ်စိတခါဃီလၢဖီတၢၣ်လီၤ. တဘၣ်မ့ၢ်လဲၤလၢပနံၣ်တၢ်ကၤတနီၤ လဲၤလၢစံးဘီယ့တနီၤ လဲၤလၢ ဖုၣ်ထံၣ်ဖုၣ်ထီကန့ၣ်တဂ့ၤ, မ့ၢ်မၤကန့ၣ်န့ၣ် အလဲၤတၢ်တတုၤဘၣ်. အဃိန့ၣ် ပသးပှၢ်ဖုတကဲဝံကျိာ်ခံဒု လူၤက့ၤထီၣ်မဲပာ်တချုးဘၣ်. အီၣ်ချိၣ်တဒိချိၣ်ခံန့ၣ် အိၣ်လီၤထုလၢပှၤလီၢ်ခံ, နသးနသုးနုာ်ပှၤကျိာ်ပှၤစ့ နလဲၤတၢ်တုၤဝဲလဲၣ်. အဃိသတးန့ၣ် ပသးပှၢ် တဲဝဲလံပျၢၤပျၢၤလံဒီး ကျိာ်လ့ၣ်ကျိာ်ကိၢ်စ့အိၣ်စ့ဂီၤဒီး နဘၣ်ဆိကမိၣ်လၢနနံၣ်ကျိာ်နံၣ်စ့ဒီး နနံၣ်ကျိာ်နံၣ်စ့ဒီး ပှၤကူၣ်တၢ်ကူၣ်လၢနပှၤဒီကလုာ်ကကဲထီၣ်ကုၢ်ဒီး တမ့ၢ်ပှၤဟ့ၣ်နၤကျိာ်စ့လၢ ပှၤကဒုးတုၤနၤလၢတၢ်သဘျ့တမ့ၢ်ဒီး အဃိပဘၣ်ဆိကမိၣ်က့ၤ. အဃိသတးန့ၣ်ဒီး ပှၤတနီၤနီၤပှၤတဲ အဟံးထီၣ်စ့လၢန့ၣ်ပၠံၤဒီး ဟံးထီၣ်စ့လၢပျ့ပနါ လၢအတၢ်ဟ့ၣ်မၤစၢၤအီၤလၢ NCA အကျိာ်စ့ နာ်က့တလိၣ်ဘၣ်. တၢ်လၢဆီမံၤန့ၣ် နဘုၣ်အီၤဆၣ် နဒုးအီၤဆၣ် လၢဘုနွံပျၢ်န့ၣ် ပသးပှၢ်တဲအတဘှါနၤဘၣ်. အံၤဆါပှဲၤသုနွံဖျၢၣ်န့ၣ်တဘှါနၤ. အဃိပယီၤတၢ်ကတိၤလၢ ကျွေးနဲ့စား မစားနဲ့နွား, ဒုၣ်ဒါကျွေးပှၤန့ၣ်အီၣ်ဟီ တဘၣ်သးအိၣ်ဒုၣ်ဒါဘၣ်. ဒုၣ်ဒါန့ၣ် နဖူလဲၣ်နာ်က့ အတဖူလဲၣ်နၤဘၣ်. ဒ်ပစံးတ့ၢ်အသိးလၢအပူၤကွံာ် ဖုဘိၣ်မၠါလဲၤထံၣ်လၢ 2004 န့ၣ် ဖုဘိၣ်ကၠိမၠါကိးလၢ ဘိၣ်ကၠိခ့ၣ်ညိ အဝဲထံၣ်ဖုဘိၣ်မၠါကိးလၢဖါတံၢ် အဃိသတးန့ၣ် တၢ်လၢနဒုၣ်ဒါနဟံၣ်လၤဟံၣ်ကပီၤနာ်က့ တမ့ၢ်ဟံၣ်လၤဟံၣ်ကပီၤနၤဘၣ်. တလိၣ်ဟံၣ်လၤဟံၣ်ကပီၤဘၣ်. တၢ်လၢအဟံၣ်လၤဟံၣ်ကပီၤမ့ၢ်ဒၣ် ပထံဖိကီၢ်ဖိပသုးမုၢ်သံၣ်ဘိလီၤ. အဃိသတးပဘၣ်ဟံၣ်လၤဟံၣ်ကပီၤလိာ်သး ဒ်သိးပှၤသးပှၢ်တဲ ပခိၣ်မ့ၢ်န့ၢ်အဂ့ၤတဖံးအဖျိ ဂ့ၤလၢပခွါဆီၣ်ပကၠိ အဃိန့ၣ် ပဝဲပှၤကညီန့ၣ် ပဘၣ်ဆီၣ်ကၠိဆီၣ်ကမီၤလိာ်သး, ပဘၣ်ဟံၣ်လၤဟံၣ်ကပီၤလိာ်သးလီၤ. ပှၤလၢဟံၣ်လၤဟံၣ်ကပီၤပှၤန့ၣ် ပဒုၣ်ပဒါန့ၣ် ကဟံၣ်လၤဟံၣ်ကပီၤပှၤန့ၣ် ဆိကမိၣ်တဂ့ၤ. အဃိသတးန့ၣ် ပဘၣ်ဟ့ၣ်လၤဟ့ၣ်ကပီၤလိာ်သး ပဘၣ်နာ်န့ၢ်လိာ်သး ပာ်လုၢ်ပာ်ပှ့ၤလိာ်သး, တၢ်လၢအကမၣ်သ့ၣ်တဖၣ်ဒုးကွၢ်က့ၤဒီး တဲာ်ကွံာ်ဒီး လဲၤသကိးက့ၤလၢအဘၣ် ဃူလိာ်ဖိးလိာ်က့ၤသး, ပှၤသးပှၢ်တဲ ဒ်ပတဲလၢအပူၤကွံာ်လီၤ. တၢ်တမ့ၢ်အမုာ်ပၢၤဘၣ် လဲၤသကိးခဲလၢာ်ခဲလၢာ်ဒီး ဆၢကတီၢ်ဘၣ်လံ ဘၣ်ဃူလိာ်ဖိးလိာ်, တၢ်လၢယအဲၣ်ဒိးတဲယပှၤကလုာ်, မ့ၢ်ကဒီးယတဲလၢဘၣ်ဃးလၢ ပသုးရိၣ်မဲခိၣ်ကျၢၢ်ဖုဘီန့ၣ် ဘၣ်လံ, ထိၣ်သတြီၤနကလုၢ် ခဲအံၤန့ၣ် သုးက့လွံၢ်န့ၣ် တၢ်ဃူတၢ်ဖိးတအိၣ်ဘၣ်. နတၢ်စိတၢ်ကမီၤအိၣ်လၢသုးက့ကိးဘ့ၣ်ဒဲးအဖီခိၣ်လီၤ. ဘၣ်မနုၤလဲၣ် တၢ်ဟ့ၣ်စိဟ့ၣ်ကမီၤနၤလၢနပှၤကလုာ်, နပှၤကလုာ်န့ၣ် တအိၣ်ဒီးတၢ်မဲာ်သူမဲာ်ဂီၤဘၣ်. တၢ်လၢပှၤကလုာ်စံးတၢ်န့ၣ် တၢ်ပူၤဂ့ၤတၢ်ချၢ ကၠီၣ်တဲာ်ကီၢ်ဂ့ၤ ထံဂၤကီၢ်ဂၤ နပှၤကလုာ်လီၤ. ဘၣ်မနုၤပှၤကလုာ်န့ၣ် ကျိာ်တကျိာ်ဃီ, တၢ်ဆဲးတၢ်လၤတမံၤဃီ, တၢ်လီၤစၢၤလီၤသွဲၣ်တမံၤဃီ, လုၢ်လၢ်ထူသနူတမံၤဃီန့ၣ် ပှၤကိးလၢပှၤကလုာ် အဝဲန့ၣ်တအိၣ်ဒီးတၢ်ဒူၣ်တၢ်ဆၢဘၣ်. မ့မ့ၢ်လၢ ခဲအံၤပခိၣ်ပနၢ်တနီၤလၢအမၤသကိးသုးမီၤစိရိၤဒီး ကီၢ်ချၢ ပာ်ကဲဝဲလၢတမ့ၢ်လၢသးထံဖိကီၢ်ဖိဒီး တၢ်လၢပှၤကလုာ်န့ၣ် တဘၣ်အိၣ်ဒီးတၢ်မဲာ်သူမဲာ်ဂီၤဘၣ်. အပူၤဂ့ၤအချၢန့ၣ်ပှၤကလုာ်လီၤ. အဃိသတးယအဲၣ်ဒိးတဲထဲလီၤ. ဃူလိာ်ဖိးလိာ်က့ၤ ပသုးမုၢ်သံၣ်ဘိမၤလံ, သံလံ, ဘၣ်သူဘၣ်ဆါလံ ထံဖိကီၢ်ဖိသံလံ. အခဲပနၢ်ဟူလၢ ယၤနဲၣ်န့ၣ် ကမၤဖျိးဝဲသုးက့လွံၢ် လၢအဂဲၤဆၢထၢၣ်ထီဒါသုးမီၤစိရိၤကျါန့ၣ်လီၤ. တၢ်မုၢ်ပှၢ်တဂၤဆှၢန့ၢ်ယၤတၢ်ကလုၢ် ယဖိဘျီ ယတဟဲကၠီၣ်ဃီၤဂၤလီၤ အိၣ်လၢယလီၢ်မံ, တဲဒၣ်လၢ ဆှၢန့ၢ်အဖိတၢ်ကလုၢ်လၢ ပှၤမ့ၢ်ကျၢၤသးဖိတဂၤဂၤန့ၣ်ဒၣ် တဲကျၢၤန့ၢ်သးဒၣ်, ယၤနဲၣ်န့ၣ်ဒၣ် သုမဲာ်ညါ 3 လါန့ၣ် ကမၤပျိးဝဲ KTLA လၢအပျိးလီၤဒၣ်, အဝဲန့ၣ်န့ၣ် ဟ့ၣ်လီၤတၢ်ကလုၢ်လံ. အဃိဒၣ်မ့ၢ်ဧါတမ့ၢ်ဧါန့ၣ်ဒီး မ့ၢ်တမ့ၢ်ဘၣ်ဒီး ပတၢ်တဲ တၢ်ပနၢ်ဟူယၤန့ၣ် ပတဲယၤန့ၣ်လီၤ. ပနာ်က့ ပတဲန့ၣ် ပတအဲၣ်ဒိးလၢ ပပှၤကလုာ်န့ၣ် ကဘၣ်ကွၢ်မၤလိာ်သးကန့ၣ်ဘၣ်. အဃိန့ၣ် ပသးပှၢ်တဲ မုၢ်ဂ့ၤကၠီဘီနၤဒုးဒုး ဘုၣ်ဟဲကၠီဘီနၤတချုးဘၣ်. ပဘီလိာ်သးလၢတၢ်ဆၢကတီၢ်ဒံး ကျိာ်ဖိစ့ဖိပလီၢ်ကီတုၤဒၣ်လဲာ် ပတသးလီလိာ်ပလုၢ်ပပှ့ၤဘၣ်, ပတလီၢ်ကီလိာ်ပသးသမူဘၣ်န့ၣ်, ပနာ်န့ၢ်ဒံးဆၣ်ဖိကီၢ်ဖိဒံး, ဆၣ်ဖိကီၢ်ဖိဒၣ်လဲာ်အိၣ်ဒီးတၢ်အဲၣ်တၢ်ကွံတၢ်ကဟုကယာ်လိာ်သးဒံး, တၢ်အုၣ်အဖိသံလံစံၣ်ကၠီၣ်ဝဲတုၤဒၣ်လၢ အတၢ်ဃ့သံလၢအစုလိၤဒီး, ဆၣ်ဖိကီၢ်ဖိမးတၢ်အဲၣ်မ့ၢ်အိၣ်ထဲန့ၣ်န့ၣ်, ပဝဲပအီၣ်မ့ၤဝါကဖီလီ, ပမ့ၢ်ဟူးဒီးပကိးထီၣ်ထူကိးထီၣ်ယွၤ, ပသးမ့ၢ်တဆးယါန့ၣ်မ့ၢ်, ပနာ်န့ၢ်ဆၣ်ဖိကီၢ်ဖိမ့ၢ်ပကိးလီၤသးပှၤကညီသ့က့ၤဧါ. အဃိသတးန့ၣ် ပှၤကညီဖိကဒဲဒဲးဘၣ်ခးလိာ်သးဘၣ်ဆံးထိလိာ်သးန့ၣ် တၢ်သးခုမတၤလဲၣ်ဒုၣ်ဒါ, ပသးဂဲၤထံဂဲၤကီၢ်, အဃိန့ၣ်ထိၣ်ဖူထိၣ်ဖိးလိာ်က့ၤသးဘၣ်လံ, ထံဖိကီၢ်ဖိတလိၣ်ဘၣ်လၢ ဘၣ်ဒုးဘၣ်ယၤလိာ်သးဘၣ်. ပမ့ၢ်တဲန့ၣ်တဲဒၣ်လၢ ပဟးတဲအၢတဲသီတၢ် ပဟးတဲလီၤမုၢ်လီၤဖးတၢ် ပဟးတဲတရီတပါတၢ်, ပတတဲဘၣ်. ပလီၢ်ကီန့ၣ် ပလီၢ်ကီလၢတၢ်ဃူတၢ်ဖိး, ပဝဲပအိၣ်ဒီး ပတအိၣ်ဒီးတၢ်ဒူၣ်တၢ်ဆၢလၢပှၤနီတဖုဘၣ်, ပှၤလၢကီၢ်ချၢခဲအံၤ ထံဂၤကီၢ်ဂၤန့ၣ်, ဒ်သိးလီၤယဝဲၢ်လၢ ယဝဲၢ်တဂၤတဲလဲၣ်, သးလၢညါသးမၤတၢ်ပၢၢ်ဆၢ သးပှၤသံ, သးကလဲၤမၤ, သးလဲၤကီအမိၢ်ပၢ်ဟီၣ်ညံဟီၣ်ညါ, သးဟဲက့ၤဝံကီထၢၣ်မိၢ် သးကမၤစၢၤကီ တပီၤမး သးမၤစၢၤတအိၣ်, တၢ်သးနမၤတၢ်ပၢၢ်ဆၢန့ၣ် မၤစၢၤ သုးမုၢ်သံၣ်ဘိသံကျါလၢတၢ်ဒုးတၢ်ယၤ နကဟဲက့ၤဝံန့ၣ်ကီ အဖိလံၤထၢၣ်ကဟီၣ်သံယဲၢ်သံ နကမၤစၢၤကီစ့ပီၤမးစ့တအိၣ်ဘၣ်. ခဲဘျီ ပှၤဒုးတၢ်ယၤတၢ်ဒၣ် မ့ၢ်သံဒၣ်ထံဖိ ပှၤထံချၢကီၢ်ချၢဆှၢလီၤမၤစၢၤက့ၤအဟံၣ်ဖိဃီဖိ, မ့တမ့ၢ်တၢ်လၢတၢ်ပှဲၤဒၣ် အ့ဒၣ်တၢ်ဘီၣ်လီၤခိၣ်နၢ်ဖးဒိၣ် အလၢခိၣ်နၢ်တနီၤတထံၣ်ဒံးဝဲလၢထံဖိကီၢ်ဖိအဲၣ်အီၤကွံအီၤဒံး, ထံၣ်ဝဲထံဖိကီၢ်ဖိကိးဝဲလၢအကၠါဖဲတဲလၢတၢ်မၤတရီတပါတၢ်, တၢ်လၢပှၤတဲတၢ်န့ၣ် ပှၤမၤတၢ်လီၤ. ပှၤမၤတၢ် ပှၤတနီၤနီၤန့ၣ်တဲဒီးမၤ, ပှၤတနီၤနီၤဒ်တတဲဘၣ်ဒီးတမၤဘၣ်. အဃိသတးန့ၣ် ပကြၢးဆိကမိၣ်လံ, ပဝဲပှၤကညီဖိအံၤ ပမ့ၢ်တဃူတဖိးဘၣ်န့ၣ် ပကဃူဖိးဆၢကတီၢ်ဖဲလဲၣ်. ပဖီၣ်တၢ်စုကဝဲၤကဒဲကဒဲ ပမ့ၢ်တဖီၣ်န့ၣ်, ဒ်အပူၤကွံာ်ယတဲလံ, တၢ်နာ်န့ၣ်မတၤလဲၣ် နာ်ထံဖိကီၢ်ဖိ, တၢ်သးခုန့ၣ်မတၤလဲၣ် ဒုၣ်ဒါ, ဒုၣ်ဒါသးခု. အဃိသတးန့ၣ်ဘၣ်လံ, ယအဲၣ်ဒိးလၢ ယဆၢနၢ်ဟူလၢ ပသုးရိၣ်မဲခိၣ်ကျၢၢ် ဖုဘီန့ၣ် ကထိၣ်သတြီဒီးကလုၢ်တကဲး လၢ ဆၢကတီၢ်ဘၣ်လံ ကညီဖိ သုကမံဆံးယံာ်လဲၣ်, သုကကၠီၣ်ထီၣ်သုမဲာ်ဆံးလဲၣ်, သုဒုၣ်သုဒါသးခုလံ, ကျဲလၢသုကဘၣ်လဲၤနုာ်အိးထီၣ်သးဖးဒိၣ်လံ, ယံာ်ဒီးယံာ်ဒီးဘျီန့ၣ်ဒီး တံာ်တဲာ်ထီၣ် တံာ်တဲာ်ထီၣ် တံာ်တဲာ်တံာ်တဲာ်ဘျီန့ၣ် ယံာ်ယံာ်ဘျီန့ၣ် ကပ့းတ့ၢ်ဂၤလီၤ. ဒုၣ်ဒါအံၤစံယိက့ၤအထံဖိကီၢ်ဖိဖးအါလံ, ကတဲာ်ကတီၤတၢ်ဖးအါလံ လၢအကဝၤဖှိၣ်က့ၤတၢ်န့ၣ် ပှၤဟုပှၢ်န့ၣ်ဒီးဘၣ်ဆိကမိၣ်လၢ ပှၤဟုပှၢ်တဂၤန့ၣ် ဖီၣ်ဃာ်ပှၢ်အခိၣ်သ့လီၤ. အဆၢကတီၢ်ဘၣ်ကထူၣ်ဖှိၣ်က့ၤ ကက့ၤဖှိၣ်က့ၤန့ၣ်သ့ၣ်ညါ, နမ့ၢ်က့ၤကွၢ်ဆံးလၢလၢယ့ခ့န့ၣ် ကၠီသးသ့ၣ်တဖၣ်န့ၣ် မၤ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 တၢ်က့ၤမၤသကိးက့ၤတၢ်ဒီး ကကဲထီၣ်က့ၤတၢ်ဂံၢ်တၢ်ဘါလၢ အသုးမုၢ်ဒိၣ်အဂီၢ်လီၤ. အဃိသတး ပဝဲနာ်က့ဖဲကိၢ်ကိၢ်သွဲသွဲန့ၣ် ပှၤသးပှၢ်တဲ တၢ်လၢ မ့ၢ်န့ၣ်မ့ၢ် ကသူန့ၣ်မ့ၢ်ကိၢ်ကိၢ်လၢအသီခါလီၤ. မ့ၢ်န့ၣ်မ့ၢ်ကိၢ်ကိၢ်လၢအသီခါလီၤ. တုၤလၢအခုၣ်လီၤဘျီန့ၣ် တမ့ၢ်တၢ်ညီလၢကညီဖိအဂီၢ်လၢၤဘၣ်. ပှၤသးပှၢ်တၢ်ကတိၤလီၤ တၢ်လၢမ့ၢ်ကိၢ်န့ၣ် မ့ၢ်မ့ၢ်ကိၢ်န့ၣ်ကိၢ်လၢအသီခါ မ့ၢ်ကသူန့ၣ်မ့ၢ်ကိၢ်ကိၢ်လၢအသီခါ, တၢ်မၤသးခဲကိၢ်ကိၢ်လၢၤလၢၤန့ၣ် ကျဲအိးထီၣ်သးလၢပှၤကညီအဂီၢ်န့ၣ်, ဒ်ပစံးတ့ၢ်အသိး, အပူၤကွံာ်ယတဲမးကတဘျီလံ, ဖဲခိၣ်ဘၢဘီလီၤဖး, တၢ်မၤလီၤ သုးမီၤစိရိၤဖျ့ထီၣ်တၢ်ခံန့ၣ် တၢ်သီၣ်တၢန့ၣ် တလါဃီန့ၣ် လီၢ်ခၢၣ်သးလီၤလီၤ. တၢ်လၢဒုၣ်ဒါန့ၣ်မၤတၢ်ချ့လီၤ. ဒီးပှၤကညီဖိန့ၣ်မ့ၢ်က့ၤကွၢ်န့ၣ်, ဒ်သိးလၢပှိၢ်ဖိကၠိ ပဒီပုၢ်ဒီဝဲၢ်လၢမိၢ်ထံဖးန့ၣ်, ဖးဃုညါ နမ့ၢ်က့ၤကွၢ်လၢညါခီတီပူၤ, ခိၣ်ဘၢဘီဖးညါန့ၣ် ဖှံအသုလါလါန့ၣ်, တၢ်နနုာ်လီၤလၢ အလီၢ်ဂၤဒ်ပဘုၣ်ညၣ်ကိၣ်လၢကမါပူၤလီၤဒီး တၢ်ပဘုၣ်လီၤနၤလီၤဒီး နအါထီၣ်နာ်က့ဒၣ် နအါထီၣ်ခါဒၣ် ပှၤကွၢ်နၤဘျါလီၤ. တုၤလၢ ဆၢကတီၢ်ဘၣ်လီၤ ပှၤဟးအါထီၣ်အါထီၣ်ယတနၢၤလၢၤဘၣ်န့ၣ် ပှၤထုးလီၤစှၤနၤပြဲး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 လီၤ. လီၤမၢ် တၢ်လၢ နဒုၣ်ဒါန့ၣ် နဆိကမိၣ် ဆံးအီၤတသ့ဘၣ်, ဒီးနဆိကမိၣ်ဒိၣ်အီၤတသ့ဘၣ်, နဆိကမိၣ်ဒိၣ်အီၤတသ့ဘၣ်န့ၣ် ပမ့ၢ်ဃူန့ၣ် ပဆိကမိၣ်ဒိၣ်အီၤလီၤတအိၣ်ဘၣ်. ခီဖျိလၢပတဃူအီၤန့ၣ် နဆိကမိၣ်ဆံးဒုၣ်ဒါတဘူၣ်ဘၣ်. နတဃူအဃိ နဆိကမိၣ်ဒိၣ်လီၤနသးဒီး နဆိကမိၣ်ဆံးနဒုၣ်ဒါန့ၣ် အဝဲန့ၣ်မ့ၢ်ဒၣ်တၢ်ခါလၢကၢလီၤနကိာ်ဘိ. မ့မ့ၢ်ပမ့ၢ်ဃူဒ်န့ၣ် ပဒုၣ်ပဒါန့ၣ် ပဆိကမိၣ်ဆံးအလီၢ်အိၣ်. မ့ၢ်ခဲဒ်သိးဆၢကတီၢ်ခဲအံၤ နဆိကမိၣ်ဆံးဒုၣ်ဒါန့ၣ် တလီၤဆီနကၢလီၤနကိာ်ဘိဘၣ်. ဒုၣ်ဒါန့ၣ် ဟဲဘျၢလီၤဃာ်တခွဲတဘျုးဘ့ၣ်လံလၢပှၤကညီကျါန့ၣ်, ခဲန့ၣ်အဖီၣ်ဃာ်ဆီမိၢ်ပှၢ်လီၤန့ၣ် ဆီဖိပံကိးသီၣ်တလံ, ဆီဖိပံနာ်က့န့ၣ် ဆီမိၢ်ပှၢ်အိၣ်ဒၣ်လၢသုးကြၢး ကြၢး ကြၢးန့ၣ် ဆီဖိပံနာ်က့ ဖဲလဲၣ်ပံပံန့ၣ် ယတဲနၤ တညီဘၣ်. အဃိတၢ်လၢယအဲၣ်ဒိးတဲန့ၣ် လၢတဟါအံၤန့ၣ်ထဲအံၤ ယအဲၣ်ဒိးတဲ ပသုးရိၣ်မဲခိၣ်ကျၢၢ်, ဒီးယတၢ်ထံၣ်လၢနဖီခိၣ်မ့ၢ်ဂ့ၤ ယတၢ်တဲမ့ၢ်ဂ့ၤ, ယတၢ် ဒ်ယစံးတ့ၢ်အသိး ပသုးရိၣ်မဲခိၣ်ကျၢၢ်ဖုဘီ ယတၢ်ပာ်ဖျါထီၣ်လၢတဟါညါန့ၣ် မ့ၢ်ကဲထီၣ်တၢ်ဆူၣ်တၢ်မဲ မ့ၢ်တလိၤတဃီၤဘၣ်, ဒ်ယမ့ၢ်ကမျၢၢ်ဂၤ ယမ့ၢ်လၢနဂီၢ်မ့မ့ၢ်တၢ်ထံၣ်နါစိၤတၢ်ဆိကမိၣ်နါစိၤဒီး ယဃ့ကညးလၢနကပျၢ်ဘၣ်ယတၢ်ဂံၢ်စၢ်ဘါစၢ် ဘၣ်မနုၤလဲၣ် ယဆၢမုၢ်လၢ်လၢနကလုၢ်သီၣ်ဖးယံာ်လံ. ဘၣ်မနုၤလဲၣ် တၢ်ဆၢကတီၢ်ဂ့ၤခဲအံၤလီၤ. နမ့ၢ်တထိၣ်သတြီထီၣ်နကလုၢ်ဘၣ်, ထိၣ်ကံၢ်အီၣ်ဘုလၢကနၢ, ဒီးယၤအီၣ်ဘုလၢကနၢ, ထုဂံၢ်ဂူာ်ထုတန့ၢ်လၢၤ, ထုဒဲးဘီထုတန့ၢ်လၢၤ, နီၣ်ဂ့ၤထိၣ်သတြီအစုနၢ, ထိၣ်ကံၢ်အီၣ်ဘုတအီၣ်လၢၤ, နဲနကဲထီၣ်နီၣ်ဂ့ၤ, ဘၣ်မနုၤပကိးနၤလၢနီၣ်ဂ့ၤလဲၣ်, နပှၤကလုာ်အဲၣ်ဘၣ်နၤ, နထံဖိကီၢ်ဖိလၢတၢ်ပူၤတၢ်ချၢအဲၣ်ဘၣ်နၤ, နသုးမုၢ်သံၣ်ဘိအဲၣ်ဘၣ်နၤ, ဃူဒီးနၤပိာ်ဒီးနၤ, နထံဖိကီၢ်ဖိဟ့ၣ်လၤဟ့ၣ်ကပီၤနၤ, နပှၤကလုာ်ဟ့ၣ်လၤဟ့ၣ်ကပီၤနၤ, အဃိနမ့ၢ်နီၣ်ဂ့ၤ နမ့ၢ်နီၣ်ဂ့ၤလံ, နမ့ၢ်တထိၣ်သတြီနစုနၢလီၤဒ်န့ၣ်, ခါဆူညါဒီး တညီလၢနပှၤကလုာ်အဂီၢ်လၢၤဘၣ်. နပှၤကလုာ်အံၤ ဒ်သိးပသုးရိၣ်မဲခိၣ်ကျၢၢ်အံၤန့ၣ် ပကတဲလီၤ. သုးက့မ့ၢ်လီၤမၢ်တဘ့ၣ်န့ၣ် မ့မ့ၢ်တၢ်ယူၢ်လါန့ၣ် ကယူၢ်ဝဲတက့လီၤ. မ့ၢ်လီၤမၢ်ခံဘ့ၣ်န့ၣ် တၢ်ကယူၢ်လါန့ၣ် ကယူၢ်ဝဲတခီလီၤ. ပသုးက့ယဲၢ်ပှၤတၢ်ခိၣ်ရိၣ်မဲတဂၤဒ်မ့ၢ်ဖုဘီန့ၣ် မ့ၢ်ကဲထီၣ်ဒုၣ်ဒါတရံးအီၤမ့ၢ်နံၣ်န့ၣ် အလီၤဂာ်ဒ်လၢလါတဘ့ၣ်တၢ်ယူၢ်အီၤဘၢဒီဘ့ၣ်လီၤ. အပှၤကလုာ်ထံၣ်တၢ်တသ့လၢၤဘၣ်. အပှၤကလုာ်လီၤမၢ်လီၤ. အဃိသတးန့ၣ် ခဲအံၤနပှၤကလုာ်နာ်န့ၢ်နၤ, ဒီးပနာ်န့ၢ်နၤ, ထိၣ်သတြီဒီးကလုာ်ဘၣ်လံ. အဃိသတးန့ၣ် မ့ၢ်တထိၣ်သတြီ နကထိၣ်သတြီဆၢကတီၢ်ဖဲလဲၣ်. တၢ်လၢဘီၣ်သိၣ်န့ၣ် ပှၤသးပှၢ်တဲတချုးလၢအအိးထီၣ်န့ၣ် ပကလိၤဆိကပိၤ, တၢ်မ့ၢ်ကၠီၣ်လံထီလၢပကလိၤနာ်က့ ကပိၤအခီပညီတအိၣ်လၢၤဘၣ်. အဃိသတးန့ၣ် ပထံၣ်ဘၣ်လၢနမၤအဂ့ၤကတၢၢ်လံ. နာ်က့န့ၣ် တၢ်တပၢၤတဝာ်ဒံးဘၣ်. တၢ်ချၢၣ်ချဲဒံးအါမးလၢနပှၤကလုာ်ကျါ. ဒ်နမ့ၢ်ပှၤလၢအအိၣ်ဒီးစိကမီၤတဂၤန့ၣ် ထိၣ်သတြီနကလုာ်ဘၣ်လံ. တၢ်လၢယအဲၣ်ဒိးတဲန့ၣ်မ့ၢ်ဒၣ်ထဲလီၤ. ယွၤဆိၣ်ဂ့ၤဘၣ်ယပှၤကလုာ်ပှၤကညီ, ယွၤဆိၣ်ဂ့ၤဘၣ်ယခိၣ်ယနၢ်, ယွၤဆိၣ်ဂ့ၤဘၣ်ယသူၣ်ဒူသူၣ်မှံ, ဒီးထံဖိကီၢ်ဖိဒိၣ်ပှဲၤလၢအဆံးကတၢၢ်, ဒ်သုဆၢမုၢ်လၢ်, ဒီးသုဆၢထံၣ်ဘၣ်, သုဆၢနၢ်ဟူဘၣ်, ဒီးသုဆၢအိၣ်မုာ်အိၣ်ခုၣ်, သုဆၢအီၣ်ကုၢ်အီပှဲၤ, ယွၤလၢအတ့လီၤနၤတ့လီၤယၤတဂၤ, ကအံးထွဲကွၢ်ထွဲဘၣ်ယပှၤကလုာ်ခိၣ်နၢ်ဒိၣ်ပှဲၤလၢအဆံးကတၢၢ်, ထံဖိကီၢ်ဖိဒိၣ်ပှဲၤလၢအဆံးကတၢၢ်, ဒီးယပှၤကလုာ်တၢ်တိာ်တၢ်မျၢ်တၢ်ကွၢ်စိ, တၢ်ပညိၣ်တၢ်ပာ်သး, မ်တၢ်တံတၢ်တီကစၢ်ကမၤလၢမၤပှဲၤန့ၢ်ဘၣ်ပပှၤကလုာ်, ပပှၤကလုာ်ဂဲၤလိာ်ဘှီလိာ် ဆၢန့ၢ်ထံဆၢန့ၢ်ကီၢ် ဆၢန့ၢ်တၢ်သဘျ့, ဒီးယွၤကမၤလၢမၤပှဲၤန့ၢ်သု, ဖဲသုမၤဘၣ်သုတၢ်ပၢၢ်ဆၢအမုၢ်နံၤ, ယွၤကမၤလၢမၤပှဲၤန့ၢ်သုလၢမုၢ်တနံၤ, သုကမၤလၤကပီၤဘၣ်သုတၢ်သဘျ့အမုၢ်နံၤန့ၣ်, မ့ၢ်ယတၢ်ဆၢဂ့ၤ, ဒီးယတၢ်ဆၢမုၢ်လၢ်, ဒီးယတၢ်ဆၢထံၣ်ဘၣ်, ဒီးယတၢ်ဆၢနၢ်ဟူဘၣ်, ဒီးယတၢ်ဆၢမၤဘၣ်စ့ၢ်ကီး တၢ်သဘျ့ဃုာ်ဒီးသု, တချုးဖဲကစၢ်ယွၤ ဟံးက့ၤကိးက့ၤပှၤဒံးအဆၢကတီၢ်န့ၣ်, မ်ယွၤကမၤလၢမၤပှဲၤန့ၢ်ဘၣ်ပပှၤကလုာ်အတၢ်တိာ်တၢ်မုၢ်လၢ်တၢ်ကွၢ်စိ, တုၤလၢတၢ်လၢပှဲၤတၢ်ပှဲၤတစုန့ၣ်တက့ၢ်. တၢ်ဃူတၢ်ဖိး တၢ်ပှိၤတၢ်ပီၢ် တၢ်ထဲသိးတုၤသိး, တၢ်မုၢ်လၢ်သးခု, တၢ်အဲၣ်တၢ်ကွံ သးတမံၤအိၣ်လၢယ့ၣ်ၡူးခရံာ်အပူၤ ကလီၤဘၣ်လၢယပှၤဂီၢ်မုၢ် ယပှၤကလုာ် ခိၣ်နၢ်ဒိၣ်ပလၢဆံး ထံဖိကီၢ်ဖိ ပၢပြးသုးဒူသုးမုၢ်ခဲလၢာ် အသးကံၢ်ပူၤ တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုးလီၤ. နၤလၢအဂ့ၤ ယအိၣ်ဝဲအံၤမ့ၢ်ဝဲဒၣ် 12 နၣ်ရံၣ် 45 မံးနံးလံ. မ်ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိဒီးပှၤကွၢ်တၢ်ကိးဂၤဒဲး တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တၢ်ဘျုးလီၤ.